Those who hold the peace must prepare for war. It is number one thing our military has reestablished. Countries with very different We're prepared. Those who long for peace must prepare for war. That's why we're rebuilding our military. That's why we're reestablishing deterrence and warrior needs. Because we live in a dangerous world with powerful countries with very different ဟါလၢအဂ့ၤ ဟါလၢအဂ့ၤ ကိးဂၤဒဲးနီၤ, သမူသကိးသ့ၣ်, အဝဲဒၣ်ထံၣ်လိာ်သးအသီတဘျီတနံၤအံၤ, မၤၡး 7 သီ 2025 တၢ်ကစီၣ်ခံဘိတဘိ, ကနၣ်ဝဲဒၣ် Pete Hegseth တဲတၢ်စဲးဖိနီၤ, ဒုးနၢ်သးလၢတစဲးဖိလီၤလၢအဝဲဒၣ်မ့ၢ်ကနၣ်ဒုးတဲတၢ်ဖးထီ Well, we're prepared. Those who long for peace must prepare for war. That's why we're rebuilding our military. That's why we're reestablishing deterrence and the warrior ethos, is because we live in a dangerous world with powerful ascendant countries with very different အဝဲဒၣ် ပကတဲတရူးဒီးအမဲရကၤနီၤ, ထံကီၢ်လၢအဒိၣ်အထီန့ၣ်, ထံကီၢ်လၢအလဲၢ်ကတၢၢ်န့ၣ် တရူးနီၤ, အဃိန့ၣ်ခံန့ၣ် Canada ဒ်သိးပတဲန့ၣ်, ခဲကဲဒီး super power ဒီးအမဲရကၤဒီး တရူး, လၢညါန့ၣ် အဝဲဒၣ် အမဲရကၤကဲနီၣ်ဂံၢ်တၢ, Russia ကဲနီၣ်ဂံၢ်ခံ, တရူးကဲနီၣ်ဂံၢ်သၢ, သနာ်က့ခီဖျိသးလၢ Russia န့ၣ် အမၤတၢ်ဒုးဒီး Ukraine လီၤန့ၣ် စံးဘှါယ့လီၤမတၤလီၤ သုးဒ့သံ, တအိၣ်လၢၤလၢနီၣ်ဂံၢ်ခံလၢၤဘၣ် လီၤက့ၤလၢနီၣ်ဂံၢ်သၢ, တရူးကဲနီၣ်ဂံၢ်ခံ, အဃိန့ၣ် ခဲကဲပတဲဝဲဒၣ်ပုၢ်တဂၤဝဲၢ်တဂၤလီၤနီၤ, အမၤန့ၣ်တကွၢ်ဒိၣ်ဒိၣ်ဘၣ်, ဒီးခဲခဲအ decree ထီၣ်ဝဲဒၣ်ဖီခိၣ်န့ၣ် တၢ်ဂ့ၢ်အံၤန့ၣ် အစးထီၣ်အသးလၢ tariff တၢ်ဒုးန့ၣ်လီၤ. ပတဲပမ့ၢ်စံးဘှါယဲတၢ်ဒုးဧါ တၢ်ခိတၢ်သွဲအတၢ်ဒုးသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး တမူတကိးသ့ၣ်နီၤ တနံၤညါအံၤ ပထံၣ်ဘၣ်ဝဲဒၣ်လၢတရူးတၢ်အိၣ်ဖှိၣ် အဝဲသ့ၣ်ကိးဝဲဒၣ်လၢ press conference annual meeting မ့ၢ်နီၤ. တရူးနာ်က့ခဲဘၣ်ကိးတၢ်အိၣ်ဖှိၣ်ဝံၤက့ၤဝံၤက့ၤလီၤ. ဘၣ်မနုၤဃိလဲၣ် တၢ်အမၤဝဲဒၣ်ဒီး Donald Trump တဂၤအံၤ အတယာ် တၢ်တဂၢၢ်တၢ်တကျၢၤလၢၤဘၣ်မ့ၢ်နီၤ လၢစံးဘှါယဲအမ့ၢ်မနုၤအမတၤ ဒီးယံာ်ယံာ်ဒီး တရူးတဲဝဲဒၣ် ကကဲထီၣ်ဘၣ်ဖုးတၢ်ဒုးလၢအဂၤတခါခါ ဒီးပမ့ၢ်တဲဝဲဒၣ်တၢ်ဒုးတကလုာ်ဂ့ၤ တလုာ်ဂ့ၤတမျိုးဂ့ၤန့ၣ် တရူးတဲဝဲဒၣ် I'm ready လီၤနီၤ. တရူးတဲဝဲဒၣ် သးတဒုးအိၣ်ထီၣ်ဝဲဒၣ်တၢ် pressure ဆိဘၣ်. မ့ၢ်တဲန့ၣ် အဝဲတစးထီၣ်တၢ်အ့ၣ်လိာ်ဆိဘၣ်. အတဲဝဲဒၣ်ဝၤအံၣ် တၢ်လၢဝၤအံၣ်တဂၤန့ၣ် အကဲဝဲဒၣ် foreign minister တရူးမ့ၢ်နီၤ. ဒီးတရူးန့ၣ် communist နီၤ. တၢ်လၢ communist န့ၣ် ဟံးတၢ်စိတၢ်ကမီၤရးမး အတဒ်သိး democracy မနုၤတခွဲးယာ်အိၣ်ဘၣ်. ဘၣ်ဆၣ်သနာ်က့ Donald Trump မၤတထံၣ်န့ၣ် တရူးမ့ၢ်ဟ့ၣ်ဆူဒံးခဲက့ တရူးကိးဝဲဒၣ်အမဲရကၤကီၢ်ခိၣ်ခဲကဲလဲၣ်. ဘၣ်ဆၣ်သနာ်က့ ဝၤအံၣ်န့ၣ် အဝဲဒိးသမံသမိးသးလၢတၢ်ကစီၣ်သန့မ့ၢ်နီၤ. ထံၣ်ဝဲဒၣ်မုၢ်ကဖါတံၢ်ခိၣ်ဝါဂၤမ့ၢ် ပကိးဝဲဒၣ်ဝၤအံၣ်န့ၣ်တၢ်တဂၤန့ၣ် တၢ်လၢတရူးန့ၣ် ညီနုၢ်န့ၣ် အဝဲတပီၣ်ဒိးသမံသမိးသးလၢတၢ်ကစီၣ်သန့အါဘၣ်. ဘၣ်ဆၣ်သနာ်က့တဘျီညါအံၤ ပှၤသံကွၢ်အီၤ အဝဲတဲတၢ်မနုၤလဲၣ်. ဒီးအဝဲတကိးဝဲဒၣ် Trump အမံၤဘၣ်, အတကိးဝဲဒၣ်အမဲရကၤကီၢ်ခိၣ်အမံၤဘၣ်. ဘၣ်ဆၣ်သနာ်က့န့ၣ် အဝဲအဲၣ်ဒိးကတိၤတၢ်လိၤလိၤဆူအမဲရကၤတၢ်ဟူးတၢ်ဂဲၤခဲကဲန့ၣ်လီၤ. ဒီးအဲၣ်ဒိးတဲဝဲဒၣ်လၢ အမဲရကၤကီၢ်ခိၣ်ခဲကဲဂၤန့ၣ် act like a တဲဝဲဒၣ် unprofessional မ့ၢ်နီၤ, တဒ် ပကတဲလဲၣ် ကဲအမဲရကၤညါနီၤ ဒိၣ်ကတၢၢ်လၢဟီၣ်ခိၣ်ချၢညါ ဒီးကဲစ့ၢ်ကီးဝဲဒၣ်ကီၢ်ခိၣ်ညါ ဒိၣ်ကတၢၢ်လၢဟီၣ်ခိၣ်ချၢညါခိၣ်နၢ် ဒီးမၤထီၣ်အသးန့ၣ် အနာ်န့ၢ်ဒံးဝဲဒၣ်နၢ်လ့လၢကျဲကပၤန့ၣ်မ့ၢ်နီၤ, တရူးမ့ၢ်တဲအီၤကဲကဲန့ၣ်ဒ်အဃိန့ၣ် အတၢ်န့ၣ် သ့ၣ်ညါလၢၤဘၣ်. အဝဲန့ၣ် ဝၤအံၣ်တဲဝဲဒၣ် အ act like ပမ့ၢ်တဲတၢ်ကတိၤယိလၢပနၢ်ပၢၢ်န့ၣ် နၢ်လ့န့ၣ် ဖးနးလံနီၤ, မ့ၢ်မၤဒီးနၢ်လ့လၢကျဲကပၤဒ်န့ၣ်ဒုးတခါ အဝဲဒုးနးဆံးဒၣ်လဲာ်န့ၣ် ပတသ့ၣ်ညါလၢၤဘၣ်. ဘၣ်မနုၤအဃိလဲၣ်နီၤ ခဲကဲန့ၣ် တရူးအဝဲဒၣ် တရူးတဲဝဲဒၣ်လၢ Donald Trump အဲၣ်ဒိးတဲဝဲဒၣ်အမဲရကၤကီၢ်ခိၣ်ခဲလီၤ ဒ်သိးယတဲန့ၣ် အဝဲတကိးဝဲဒၣ် Donald Trump အမံၤဘၣ်. ဘၣ်မနုၤအဃိလဲၣ် နမ့ၢ်မၤဒ်န့ၣ်ဒ်သိးလၢတလီၤပာ်ကဲဘၣ်မ့ၢ်နီၤ တပာ်ကဲဘၣ်ခိၣ်ဘၣ်ညီဘၣ်. အဃိဒီးတရူးန့ၣ် အဝဲ အ act like professional လီၤ. တၢ်အိၣ်ဖှိၣ်ပူၤကတိၤတၢ်ဒီးပှၤထံဂုၤကီၢ်ဂၤ ကတိၤတၢ်လၢတၢ်ကစီၣ်ပူၤန့ၣ် အဝဲကတိၤတၢ်ကတိၤလၢအိၣ်ဒီးအလုၢ်အပှ့ၤ ကတိၤတၢ်ကတိၤလၢအခီပညီဒိၣ်ယိာ်မး ခီပညီဒိၣ်ယိာ်မးအဖီခိၣ်န့ၣ်ဒီး ခဲခဲန့ၣ် အဲၣ်ဒိးတဲဝဲဒၣ်လၢ the law of the jungle မ့ၢ်ဝဲ the law of the jungle န့ၣ် စံးတၢ်န့ၣ်ဒီး တၢ်သိၣ်တၢ်သီခဲခဲအံၤလၢ အဝဲအမဲရကၤခိၣ်နၢ်ဟူးဂဲၤဝဲဒၣ် policy ခဲခဲဒီး ပှၤဂုၤပှၤဂၤနီၤ ခဲခဲန့ၣ် ယတတဲဝဲဒၣ်လၢအကီၢ်ပူၤဘၣ်နီၤ ယတဲန့ၣ်လၢအချၢ အဝဲတၢ်ဖံးတၢ်မၤဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် လီၤအသးလၢ the law of the jungle န့ၣ် ဒ်သိးလၢ ပှၤလၢအဂံၢ်ဆူၣ်တဂၤ ပှၤလၢအအိၣ်ဒီးတၢ်စိတၢ်ကမီၤတဂၤ ပှၤလၢအကဲဒိၣ်တဂၤ ပှၤလၢအအိၣ်ဒီးတၢ်စုတၢ်ဝဲၤလၢအဂံၢ်ဆူၣ်တဂၤန့ၣ် ကမၤနၢၤအီၣ်ဝဲဒၣ်ပှၤဆံး ပှၤလၢအဂံၢ်စၢ် ကအဲၣ်ဒိးမၤဖဲလဲၣ်မၤဝဲသ့န့ၣ်န့ၣ် တမ့ၢ်တၢ်လၢအဘၣ်ဘၣ်န့ၣ်လီၤ. ဒ်သိးပတဲန့ၣ် တၢ် communist မ့ၢ်အတူၢ်လိာ်ဝဲတသ့လၢၤဘၣ်န့ၣ် ဖးနးလံ. တၢ်လၢ communist န့ၣ် နသ့ၣ်ညါလီၤ အဝဲသ့ၣ်အဲၣ်ဒိးဒိၣ်စိဒိၣ်ကမီၤက့ ဘၣ်ဆၣ် Donald Trump မၤန့ၢ်တၢ်တကွဲးအံၤန့ၣ် အဝဲ မၤဝဲမးတပ့ၢ်လၢၤဘၣ် ဒ်သိးပတဲန့ၣ်မ့ၢ်နီၤ. အဃိဒီးတၢ်အံၤန့ၣ် ကဲထီၣ်ဝဲဒၣ်ဟီၣ်ခိၣ်ဒီတဖျၢၣ်အဒိၣ်ကတၢၢ် super power နီၣ်ဂံၢ်တၢ ဒီးကဲစ့ၢ်ကီးဝဲဒၣ်ကီၢ်ခိၣ်လၢအဒိၣ်ကတၢၢ်လၢ super power နီၣ်ဂံၢ်တၢ အထံအကီၢ်ဒ်အံၤန့ၣ် တၢ်ဟူးတၢ်ဂဲၤ policy တၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကဘၣ်အိၣ်စ့ၢ်ကီးဝဲဒၣ်ဒီးတၢ်ပာ်လုၢ်ပာ်ကဲဝဲဒၣ်ထံကီၢ်လၢအဆံး ပှၤလၢအနီၢ်ဆံးန့ၢ်နၤ ပှၤလၢအဂံၢ်စၢ်န့ၢ်နၤ ခီပညီ if anything တမံၤမံၤလၢ မ့ၢ်ဘၣ်နၤ မ့ၢ်တၢ်ပကတဲလဲၣ် တၢ်ဘၣ်ဂ့ၤဂူာ်မ့ၢ်အိၣ်ဝဲလၢအန့ၣ် မ့ၢ်တဲဝဲဒၣ်လၢတ fair ဘၣ် တၢ်အံၤတဘၣ်န့ၣ် ကွၢ်လီၤမဲာ်တဲတကိး ဘၣ်ဘှီဘၣ်ကဲလဲၣ်န့ၣ်သ့ မ့ၢ်နီၤ. ဘၣ်ဆၣ်သနာ်က့ အဝဲန့ၣ် ဒ်သိးပတဲန့ၣ် convoy ဝဲနုာ်လီၤလၢဖၢးလၢဘါလီၤဒ်န့ၣ် ဟံးထီၣ်အကျိခးဒူဒူဒူ နခးသံဘၣ်လီၤ တၢ်ဂ့ၢ်တၢ်ကျိၤအိၣ်နီတမံၤ ခးအုမးတဲအီၤနၤန့ၣ် နမၤကဲအံၤနၤ နမၤကဲအံၤ တဲတဲတကိးတၢ်နီတမံၤ တဲခံသၢမၤလီၤကဲန့ၣ် တသ့ဘၣ်မ့ၢ်နီၤ တရူးတဲဝဲဒၣ် နမ့ၢ်မၤဒ်အံၤန့ၣ် ဟီၣ်ခိၣ်ချၢတဖျၢၣ်အံၤန့ၣ် အတမုာ်ဘၣ် တၢ်ဃူတၢ်ဖိးတအိၣ်ဘၣ် ဒီးပှၤလၢအနီၢ်ဆံးသ့ၣ်တဖၣ်န့ၣ် အိၣ်မူဃုာ်ဒီးနၤတသ့ဘၣ်. ဒီးတၢ်လၢဟီၣ်ခိၣ်ချၢအံၤန့ၣ် အဝဲဒၣ် ဟီၣ်ခိၣ်ချၢအံၤန့ၣ် ကီၢ်အိၣ်ဝဲဒၣ် 197 ဘ့ၣ်ဧါ ဃိးဘ့ၣ်ဧါ တနီၣ်တဘၣ်လၢၤဘၣ် 190 ဘျဲၣ်တဘျဲၣ်လံနီၤ. ဖဲဖဲအံၤန့ၣ် တဲဝဲဒၣ်လၢ အဝဲ ဟီၣ်ခိၣ်အိၣ်ဝဲဒၣ်ကီၢ်ဘ့ၣ်ပှဲၤပှဲၤညါန့ၣ် အိၣ်ဒီးအဒိၣ်အိၣ်ဒီးဆံး ဘၣ်ဆၣ်သနာ်က့လၢအဒိၣ်န့ၣ် ပသ့ၣ်ညါဝဲဒၣ်လၢ super power ခဲခဲန့ၣ် အိၣ်ဝဲဒၣ်လၢမုၢ်ထီၣ်န့ၣ်တရူး ဒီး Russia ဒီးခဲခဲအံၤဒုဒီးလၢ အမဲရကၤ ဒီးလၢ EU တခီပၤန့ၣ် အိၣ်ဒီးတပဲၢ်က့ ဘၣ်ဆၣ်သနာ်က့န့ၣ် တ super power ထဲန့ၣ်ညါဘၣ်. ဒီးဒ်လဲၣ်ဒ်လဲၣ်ဂ့ၤန့ၣ်မ့ၢ်နီၤ if America act like this ဒ်သိးအမဲရကၤတၢ်ပၢတၢ်ဆှၢ ဒီးလၢဟီၣ်ခိၣ်ချၢ ဒီးသိၣ်မှံၤထံကီၢ်သ့ၣ်တဖၣ် မၤသကိးစံးဘှါယဲ trade သ့ၣ်တဖၣ်န့ၣ် မ့ၢ်လဲၤသးကဲန့ၣ် ဟီၣ်ခိၣ်ချၢဖျၢၣ်အိၣ်မူသကိးတသ့လၢၤဘၣ်. ဒီးအဝဲတဲစ့ၢ်ကီးဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ်ဖးလဲၢ်ဖးထီမ့ၢ်ဧါ, အမ့ၢ်ဟီၣ်ခိၣ်ဖျၢၣ်ဖးလဲၢ်ဖးထီညါ, နအိၣ်လၢမုၢ်နုာ် ယအိၣ်လၢမုၢ်ထီၣ် နဂၤအိၣ်လၢကလံၤစိးန မအိၣ်လၢတဂၤကစၢ်လီၢ်တဂၤကစၢ်လီၢ်ဒီးမၤ ဒီးမၤတကိးအီၣ်တကိး စံးဘှါယ့ မ့ၢ်လိာ်ကဲလဲကဲလဲၣ်န့ၣ် တဲတကိး ဘျီန့ၣ် မ့ၢ်ဘၣ်ဘှီဘၣ်ဖဲလဲၣ်မၤသ့ ကဲန့ၣ်မ့ၢ်နီၤ အတၢ်အံၤန့ၣ် တမ့ၢ်လၢကဲကဲန့ၣ်ဘၣ် တဲခံသၢ တနီၣ်သူၣ်တနီၣ်သးဘူးဘူးဘၣ်ဘၣ်ကဲန့ၣ် ဘျီဒုဒီး ပကတဲကလဲၣ် အဝဲ တရူးတဲဝဲတၢ်အံၤတဘၣ်လၢၤဘၣ်မ့ၢ်နီၤ အဃိန့ၣ် နမ့ၢ်မၤဒ်အံၤတန့ၣ် ထံကီၢ်လၢအဆံး ထံကီၢ်လၢအနီၢ်ဆံး သ့ၣ်တဖၣ်န့ၣ်ဒုးဟူးဝဲတန့ၢ်လၢၤဘၣ် ဒီးအိၣ်မူတကိးတသ့လၢၤစ့ၢ်ကီးဘၣ် အဝဲမ့ၢ်တၢ်လၢအလီၤဘၣ်ယိၣ်ဝဲဒၣ်ဒိၣ်မးလၢတရူး ဒုးပလီၢ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပှၤလၢအထံၣ်လိာ်သးလၢယၤအံၤ super power ယၤအံၤဒုး Great America, the Greatest America, the Greatest America ဒီးလဲၤဒုးကလီတၢ်ဒီး သဘိလဲၤဒုးတၢ်ဒီး ပှၤပူထီၣ်လီထီၣ်တၢ် လၢအဝဲဒၣ် Taliban န့ၣ် မၤတံာ်တာ်ပသံနံၣ် 20 ညါ Ukraine ဒုးတၢ်က့ၤ 3 နံၣ်န့ၣ်လီၤဒီး 4 နံၣ် ဒီးပှၤမၢမၢအမၤပတုာ်တၢ်ဒုး ဒီးမ့ၢ်ဒုးဒၣ်ဒ်သိးအမဲရကၤဒီး အိၣ်ဒီးမနုၤမတၤဒီး လဲၤဒုးလီၤကီၢ်လၢသူတပြဲးန့ၣ်ဒီး နံၣ် 20 ညါ မ့ၢ်ဘၣ်ဒုးဒီး Russia ဒ်သိး Ukraine ဒုးကမၤတၢ်တပှဲၤကယၤလီၤ. အဝဲန့ၣ် ပဘၣ်က့ၤဆိကမိၣ်အံၤနီၤ sometimes you call yourself you greatest of the America မနုၤမတၤ နကွၢ်နခိၣ်နဃၢၤတဝးခဲလၢာ်ဘၣ် တဘျီတခီၣ်ပှၤကညီနီၢ်ဒိၣ်တလၢ နဖၢဒိၣ်တလၢလီၤ နခီၣ်ထံးနကွၢ်ဖျါဘၣ်အိၣ်က့ၤမ့ၢ်နီၤ အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ပလီၢ်တခါလၢ တရူးန့ၣ် အဲၣ်ဒိးဒုးဖုသံၣ်နီၣ်ထီၣ်ဝဲဒၣ် ဒုးပလီၢ်စ့ၢ်ကီးဝဲဒၣ် အမဲရကၤန့ၣ်လီၤ. ဒ်သိးပတဲန့ၣ်နီၤ အတကိးဝဲဒၣ် ကီၢ်ခိၣ်အမံၤဘၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ်လဲၤလိၤလိၤဆူ အဝဲ Donald Trump အိၣ်န့ၣ်လီၤ. ဒီးဖဲဖဲအံၤန့ၣ်နီၤ ဖဲမုၢ်ကအုနကထံၣ်ဝဲဒၣ် Pete Hegseth လၢအမ့ၢ်ဝဲဒၣ် America Defense Secretary မုၢ်ကအုကတိၤတၢ်တဂၤန့ၣ် ကတိၤဘၣ်ဃးဝဲဒၣ် ခဲခဲန့ၣ် တဲဝဲဒၣ်အမဲရကၤန့ၣ် တၢ်အိၣ်ဝးတတုၤအီၤလၢတၢ်ဘၣ်ယိၣ်လၢဒုၣ်ဒါတၢ်ဟူးတၢ်ဂဲၤ အဲၣ်ဒိးတဲဝဲဒၣ်တရူးမ့ၢ်နီၤ အဲၣ်ဒိးတဲဝဲဒၣ်တရူးနီၤ ခီပညီမ့ၢ်တဲန့ၣ် တၢ်ဘၣ်ယိၣ်တၢ်ပြၢလၢစံးဘှါယ့မ့ၢ်ဂ့ၤ တၢ်ပြၢလၢသုးလၢသံၣ်မ့ၢ်ဂ့ၤ ဒီးဖဲအပူၤကွံာ်ခံသီန့ၣ် ပနၢ်ဟူဘၣ်ဝဲဒၣ်လၢ တရူးန့ၣ် မၤအါထီၣ်ဝဲဒၣ်အစ့န့ၣ် နွံမျးကယၤ လၢကသူဝဲဒၣ်လၢအ defense အသုးမုၢ်သံၣ်ဘိအဂီၢ်န့ၣ်လီၤ. ကိးမုၢ်နံၤဒဲးန့ၣ် တရူးမၤအါထီၣ်ဝဲဒၣ်လီၤ. ဒီးအဃိန့ၣ် အမဲရကၤထံၣ်ဝဲဒၣ်ဒ်န့ၣ်ဒီး မ့ၢ်တၢ် challenge ဒီးမ့ၢ်ဒုၣ်ဒါလၢအဝဲသ့ၣ်အဂီၢ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ် ပဘၣ်မၤအါထီၣ်ပသုးဂံၢ်ဘါဒီး ဘၣ်မၤ ဒီးကိးမုၢ်နံၤဒဲးန့ၣ် ပထံၣ်ဝဲဒၣ်လၢကီၢ်ကိးဘ့ၣ်ဒဲးန့ၣ် မၤအါထီၣ်ဝဲဒၣ် အစ့ကျိၣ်စ့ဒီးအသုးဂံၢ်ဘါသ့ၣ်တဖၣ်န့ၣ် လၢကီၢ်ကိးဘ့ၣ်ဒဲး ဒီးလီၤဆီဒၣ်တၢ်ဖဲတၢ်ဒုးလၢ Russia Ukraine စးထီၣ်ဝဲဒၣ်ဒီးတုၤခဲက့ၤန့ၣ် ပှၤအါဂၤဖုသံၣ်နီၣ်ထီၣ် ဒီးဖဲဖဲအံၤန့ၣ် ထဲဒၣ်လၢ မဟါကအုတရူးတဲဝဲဒၣ်သးမၤအါထီၣ်ဝဲဒၣ်စ့န့ၣ် အပူၤကွံာ်တနံၣ်န့ၣ် 4.5 something မ့ၢ်နီၤ လွံၢ်မျးကယၤ 4% လၢ သူဝဲဒၣ်ကျိၣ်စ့လၢ GDP ဟဲဝဲန့ၣ် လွံၢ်မျးကယၤန့ၣ် လိၤလိၤဝဲဒၣ်ဆူတၢ်သုးမုၢ်သံၣ်ဘိ တၢ်မၤဂ့ၤဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ်မ့ၢ်နီၤ တၢ်ဒီသဒၢသ့ၣ်တဖၣ်န့ၣ်န့ၣ် လိၤလိၤန့ၣ်လီၤ. ဒီးတနံၣ်ညါန့ၣ် မၤထီၣ်ဒၣ်နွံမျးကယၤ ဘၣ်ဆၣ်သနာ်က့န့ၣ် တၢ်ကစီၣ်တဲဝဲဒၣ်တရူးန့ၣ် တတဲဖျါဝဲဒၣ်ခဲလၢာ်ဘၣ်. စံးတၢ်န့ၣ် အတၢ်န့ၣ် ကအါန့ၢ်ဝဲဒၣ်နွံမျးယၤ ဘၣ်ဆၣ်သနာ်က့န့ၣ် ပာ်ဖျါဝဲဒၣ်ထဲနွံမျးကယၤန့ၣ်လီၤ. ဘၣ်မနုၤတၢ်လၢတရူးန့ၣ် အလံၣ်မး အတပာ်ဖျါတၢ်ခဲလၢာ်ဘၣ်နီၤ ဒ်သိးပတဲန့ၣ် ပာ်ဖျါဒၣ်ထဲနွံမျးယၤ ဘျီဖဲန့ၣ် အမဲရကၤထံၣ်ဝဲဒၣ်အ့ ဘၣ်မနုၤလၢဒ်သိးပတဲန့ၣ် ခဲကဲန့ၣ် အမဲရကၤထံၣ်ဝဲလၢတရူးန့ၣ် တရူးလီၤနီၤ make in China, make in China ခဲကဲန့ၣ် China န့ၣ် jump အါဝဲဒၣ် ချ့မး ဒ်သိးပတဲန့ၣ် တၢ်ခံနံၣ်သၢနံၣ်အတီၢ်ပူၤန့ၣ် အဝဲဒၣ်မၤဝဲဒၣ် nuclear န့ၣ် ပှဲၤထီၣ်ယဲၢ်ကယၤလံအပူၤကွံာ်န့ၣ် မ့ၢ်တအိၣ်ထဲန့ၣ်ညါဘၣ်. အဃိန့ၣ် အမဲရကၤထိၣ်ကွၢ်ဝဲဒၣ်ဆူမဲာ်ညါယဲၢ်နံၣ်န့ၣ် တၢ်ကအိၣ်ပှဲၤန့ၣ် ဆူမဲာ်ညါန့ၣ် တၢ်ကန့ၢ်တကထိခံကထိ အဃိန့ၣ် အမဲရကၤထံၣ်ဆိပာ်စၢၤဝဲဒၣ်က့ၤ ဒီးအဝဲထံၣ်ဆိပာ်စၢၤဝဲဒၣ်က့ၤ သနာ်က့န့ၣ် တရူးတဲဝဲဒၣ်လၢ အဝဲဒၣ်ပဝဲဒၣ်န့ၣ် ပတစးထီၣ်ဆိဝဲဒၣ် ယ internet လီၤ ပဝဲဒၣ်န့ၣ် ပတစးထီၣ်ဆိဝဲဒၣ်တၢ်အ့ၣ်လိာ်ဘၣ်, ပတမၤပျံၤမၤဖုးပှၤညီဘၣ်, ပလဲၤလၢတၢ်တဲသကိး လဲၤလၢတၢ်မုာ်တၢ်ခုၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအမ့ၢ်ဟဲမၤပျံၤမၤဖုးပှၤကဲအံၤနာ်က့န့ၣ် ပတပျံၤစ့ၢ်ကီးဘၣ်န့ၣ်လီၤ တဲဝဲဒၣ်က့န့ၣ်မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ကူၣ်လဲၤမၤကၤတၢ်ပနံာ်တၢ်ကၤ ဘၣ်ဃးလၢတၢ်ပနံာ်တၢ်ကၤသ့ၣ်တဖၣ်န့ၣ်န့ၣ် အတၢ်ဒုးန့ၣ် ပတဆိကမိၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် ထံကီၢ်တဘ့ၣ်ဘ့ၣ်ပှၤတဂၤဂၤလၢအမ့ၢ်ဟဲမၤပျံၤမၤဖုးပှၤကဲအံၤ ဟဲ pressure ပှၤကဲန့ၣ် ပတတူၢ်လိာ်စ့ၢ်ကီးဘၣ်, ဒီးပတပျံၤစ့ၢ်ကီးဘၣ်န့ၣ်လီၤ. ဒီးပကမၤဆၢဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် အဃိသတးဒီး ကဟဲဝဲဒၣ်ဖဲလဲၣ်တကလုာ်လဲၣ်ဒီး ပကမၤဆၢဝဲဒၣ်န့ၣ်လီၤ. ဒီးလၢစ့သ့ၣ်တဖၣ်န့ၣ်န့ၣ် အမဲရကၤန့ၣ် ဒ်သိးပတဲအိၣ်နီၣ်ဂံၢ်တၢမ့ၢ်ဧါ အမဲရကၤအိၣ်နီၣ်ဂံၢ်တၢအဃိသတးန့ၣ် ဖဲ2023 2025 တထီၣ်လၢသီလီၤနီၤ နဒွးဝဲဒၣ် တၢ်ပကတဲလဲၣ် ပကွၢ်ဝဲဒၣ် ပ review တသ့ဒံးဘၣ်. 2023 န့ၣ် အမဲရကၤသူဝဲဒၣ်ကျိၣ်စ့လၢ အ defense အတၢ်သုးမုၢ်သံၣ်ဘိအဂီၢ် တၢ်စုတၢ်ကဝဲၤမနုၤမတၤသ့ၣ်တဖၣ်န့ၣ်နီၤ အဝဲဒၣ် 820 billion အကဘီ 820 နီၤ မ့ၢ်အကဘီ 820 ဒ်ယဲအံၤဒွးတဘၣ်လၢၤဘၣ် နာ်က့အကွဲးဝဲဒၣ်ကဲန့ၣ် အကဘီ 820 လၢအမဲရကၤ dollar ဒီး 2024 န့ၣ် အတၢ်အါထီၣ်ဝဲဒၣ် ဖဲမဟါကအုတနံၣ်န့ၣ် အဝဲဒၣ်သူဝဲဒၣ်အ defense အကျိၣ်စ့လၢတၢ်သုးမုၢ်သံၣ်ဘိအဂီၢ် မၤဂံၢ်ထီၣ် မၤဒိၣ်ထီၣ်ဝဲဒၣ်အဂံၢ်ဘါန့ၣ် ဒီးသူဝဲဒၣ် dollar အကဘီန့ၣ် 842 စိဒီးအတၢ်အါထီၣ်ဝဲဒၣ် 22 ကဘီမ့ၢ်နီၤ လၢအဃိန့ၣ် ကမၤအါထီၣ်ဝဲဒၣ်န့ၣ် ထံၣ်ဝဲဒၣ်လၢတရူးန့ၣ် အါထီၣ်ဝဲဒၣ်အဃိန့ၣ် မ့ၢ်ဝဲဒၣ်တၢ် challenge အဂီၢ်န့ၣ်လီၤ. ဒီးပမ့ၢ်ကဒၣ်လၢတရူးတဲဝဲဒၣ်န့ၣ် ဟီၣ်ခိၣ်ချၢတဖျၢၣ်အံၤန့ၣ် ပမ့ၢ်အိၣ်ဃူအိၣ်ဖိးအိၣ်မုာ်န့ၣ် အမုာ်လီၤမ့ၢ်နီၤ, တလိၣ်လၢစ့ၢ်ကီးလိာ်သးဘၣ်. တၢ်လၢပှၤတ့ထီၣ်ဝဲဒၣ်စုကဝဲၤဒီးပှၤသုးမုၢ်သံၣ်ဘိၣ်န့ၣ် ဒိးသန့ၤအသးလၢတၢ်ဆံးန့ၣ်ဖီခိၣ်လီၤ. တၢ်ဆံးန့ၣ်မ့ၢ်တဂ့ၤဘၣ်န့ၣ် ပှၤတဂၤန့ၣ် မၤအါထီၣ်အသုး မၤအါထီၣ်စုကဝဲၤ မၤဂ့ၤထီၣ်တၢ်စုတၢ်ကဝဲၤန့ၣ် တမ့ၢ်လၢအကလဲၤဒုး တရူးန့ၣ် ပိၢ်စၢ်န့ၣ် တဲဝဲဒၣ်ဒ်သိးလၢအတလဲၤဒုးဆိပှၤညီဘၣ်. တၢ်မၤလၢပှၤမ့ၢ်ဟဲမၤဒီးအဝဲတပျဲစ့ၢ်ကီးဘၣ်မ့ၢ်ခဲကဲန့ၣ် ဒီးပမ့ၢ်က့ၤကွၢ်န့ၣ် အဂံၢ်န့ၣ် ဆူၣ်ထီၣ်ဖးဒိၣ်ညါ ဒီးတရူးဟီဒုဒီး ထဲဒၣ်လၢ2024 မဟိကအုန့ၣ် အဝဲသ့ၣ်သူဝဲဒၣ်အစ့န့ၣ် လၢ တၢ်သုးမုၢ်သံၣ်ဘိ တၢ်ဒီသဒၢထံကီၢ်သ့ၣ်တဖၣ်ဒီးတၢ်စုတၢ်ဝဲၤအဂီၢ်န့ၣ် အကဘီန့ၣ် US dollar 246 နမ့ၢ်ကွၢ်န့ၣ် စှၤန့ၢ်ဝဲဒၣ်အမဲရကၤဖးဒိၣ်လံ. အဃိန့ၣ် စှၤမ့ၢ်ဂ့ၤ အါမ့ၢ်ဂ့ၤ ဖဲလၢတၢ်ဖ့ၣ်ဆၢမ့ၢ်အိၣ်န့ၣ် တဲဝဲဒၣ်တဘၣ်မ့ၢ်ဝဲဒၣ် အဝဲဒၣ် lose and win ဘၣ်. ဒ်လဲၣ်ဒ်လဲၣ်န့ၣ် win win လီၤနီၤ. တရူးန့ၣ် တဲဝဲဒၣ်သးအိၣ်ကတဲာ်ကတီၤသးလၢ win win လီၤ ပဘၣ်တဲသကိးန့ၣ်လီၤ. ဒီးဘၣ်မနုၤဃိလဲၣ် Donald Trump တဲဝဲဒၣ် reason, Donald Trump တဲဝဲဒၣ် reason ဘၣ်ဃးဝဲဒၣ်လၢခဲန့ၣ် အမၤထီၣ်ဝဲဒၣ် tariff လၢတရူးနီၤ 20 20 20 အဝဲဒၣ် 10 10 ကဲ 20 မျးကယၤ န့ၣ်အံၤန့ၣ် အဝဲဒၣ် ပကတဲလဲၣ် အဟ့ၣ်ဝဲဒၣ် reason န့ၣ်လၢပတဲဝဲဒၣ်ကသံၣ်မူၤဘှီးတခါန့ၣ်မ့ၢ်နီၤ. အခါန့ၣ် တရူးတဲဝဲဒၣ်တမ့ၢ်ဘၣ်မ့ၢ်နီၤ, တတူၢ်တရူးတဲဝဲဒၣ် တတူၢ်လိာ်စ့ၢ်ကီးဘၣ်. ဘၣ်မနုၤအဃိလဲၣ် နကဟဲကွံာ်လီၤန့ၢ်တၢ်ဒဲးဘး ခီပညီ နအဲၣ်ဒိးမၤဝဲဒၣ် အဝဲဒၣ်မုၢ်ကျိၤဝဲၤကွာ်ပနံာ်တၢ်ကၤအတၢ်ဒုးဒီးတရူးဒီး နဟဲကွံာ်လီၤန့ၢ်ဝဲဒၣ်တၢ်ဒဲးဘးဆူတရူးအိၣ်လၢ ကဲအံၤကဲကဲန့ၣ်တမ့ၢ်ဘၣ်. နမ့ၢ်တဲဝဲဒၣ်လၢတၢ်ဂ့ၢ်တခါန့ၣ် ဟဲတဲသကိး ပကမၤသကိး ဘၣ်ဒီသဒၢယလဲၣ် မနုၤမတၤမ့ၢ်နီၤ တခါခါန့ၣ် ပတဲသ့လီၤ. အဝဲန့ၣ်န့ၣ် ဘၣ်ဆၣ်သနာ်က့ဒီး တၢခံသၢဘိဘိဘၣ် ယဲတရူးသးတယာ်တၢ်တဘၣ်ဘၣ်. သနာ်က့ဒီး နမ့ၢ်စ့ၢ်ကီးဒီး အဝဲနာ်က့ပ ready စ့ၢ်ကီးန့ၣ်လီၤ. အဝဲန့ၣ်တရူး အဃိန့ၣ် ကိးဘျီကိးဘျီန့ၣ် တရူးန့ၣ် အဝဲတဟဲကတိၤတၢ်ကဲကဲစ့ၢ်ကီးဘၣ်မ့ၢ်နီၤ. သနာ်က့တဘျီညါဘၣ်ဒီးအတၢ်န့ၣ်မၤတပ့ၢ်လၢၤဘၣ်. အကိးဝဲဒၣ်ကီၢ်ခိၣ်လၢ Donald Trump ခဲအံၤန့ၣ် နၢ်လ့လၢကျဲကပၤမ့ၢ်နီၤ. တမ့ၢ်နီၢ်ဆါနၢ်လ့ယိဘၣ်, နပိၢ်စၢ်န့ၣ် တမ့ၢ်ဝဲဒၣ် professional လၢၤဘၣ်. အလီၤဂာ်က့ၤလၢနၢ်လ့မးတကး နၢ်လ့လၢကျဲကပၤလၢ အဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တ professional လၢၤဘၣ်မ့ၢ်နီၤ. အဝဲန့ၣ်န့ၣ်ဒီး ကဲဒၣ်ဟီၣ်ခိၣ်ဒီတဖျၢၣ်န့ၣ် ပှၤတပာ်ကဲနၤလၢၤဘၣ်. ဒီးခဲခဲအံၤန့ၣ် ဒ်သိးပတဲန့ၣ်နီၤ သမူသကိးသ့ၣ် ဒီးအဂၤတမံၤ တရူးတဲစ့ၢ်ကီးဝဲဒၣ်လၢ ဘၣ်ဃးဝဲဒၣ်လၢ တရူးဒီး Russia, အမဲရကၤဒီး Russia စံးတၢ်န့ၣ် တရူးဒီး Russia န့ၣ် အပီလီၤအသးန့ၣ် တမ့ၢ်ဝဲဒၣ် ပတဲတ့ၢ်မးလၢ unlimited လီၤ. မ့ၢ်တဲလၢ unlimited န့ၣ် အဆၢတလီတအိၣ်ဘၣ်, အ expire date တအိၣ်ဘၣ်, ဒီးအပီလီၤအသးန့ၣ်လၢမတၤဒုၣ်ကၠိ မတၤဒုၣ်ကၠိ ဖးယံၤဖးယီၤန့ၣ် အတသဲၣ်ဖးနီတဘျီဘျီ အတဟးဖးနီတဘျီဘျီဘၣ်. တရူးဒီး Russia ဖီၣ်လီၤစုတဃဲးတဃဲးဒီး အနၢ်ကတၢၢ်ဖဲလၢ Russia လဲၤမၤဝဲဒၣ်တၢ်ဒုးဒီး Ukraine န့ၣ်န့ၣ် ပှၤလၢအမၤစၢၤဝဲဒၣ် စံးဘှါယ့ဝံထီၣ်သးန့ၣ်ဒီးလဲၤဝဲဒၣ်န့ၣ်န့ၣ်တရူးလီၤ. အဃိသတးန့ၣ် ဝၤအံၤနီၤ တရူးတဲဝဲဒၣ်န့ၣ် အဲၣ်ဒိးဟ့ၣ်ဝဲဒၣ်တၢ်ကစီၣ် direct ဆူဟံၣ်ဝါ လၢအမဲရကၤန့ၣ် နတၢ်ရ့လိာ်သးဒီး Russia စံးတၢ်န့ၣ်လၢဒ်သိးပတဲန့ၣ် အဝဲအမဲရကၤအဲၣ်ဒိးမၤလီၤဖးဝဲဒၣ်တရူးဒီး Russia ဒီးခဲခဲန့ၣ် မ့ၢ်လီၤဖးန့ၢ်ယၤတန့ၢ်ယၤတသ့ၣ်ညါဘၣ်မနုၤအဃိလဲၣ် ဘၣ်ဝဲဒၣ်လၢအဝဲဒၣ် Trump အီၤဒုး အကဲဝဲဒၣ်လံလါဘၣ်ဖၢလီၤမ့ၢ်နီၤ လံလါဘၣ်ဖၢလီၤ မၤဝဲကန့ၢ်ထဲလဲၣ်တထဲလဲၣ်ဒ်ပတသ့ၣ်ညါဘၣ် ဘၣ်မနုၤအဃိလဲၣ် Donald Trump အဝဲဒၣ် ပာ်လီၤသးလၢသးစမး Putin ဒီးပာ်လီၤသးလၢသးစမး ခံဂၤန့ၣ် အဝဲ play game န့ၣ် မ့ၢ် play ဝဲပိၢ်စၢ်အံၤလီၤဒီး ဒ်သိးပတဲန့ၣ် သနာ်က့လၢခဲကဲ အပိၢ်စၢ်ကိၢ်ကိၢ်လၢၤလီၤန့ၣ် တရူးတဲဝဲဒၣ် ဒ်လဲၣ်ဒ်လဲၣ်န့ၣ် နၤန့ၣ်မ့ၢ်ဝဲဒၣ် short term လီၤ. Short term န့ၣ် ဘၣ်မနုၤအဃိလဲၣ် Trump ပၢတၢ်လွံၢ်နံၣ်လီၤမ့ၢ်ဧါ လွံၢ်နံၣ်လီၤအဃိန့ၣ် အဝဲကပီဘၣ်လိာ်သး ကဖီဟူဘၣ်လိာ်သးဒီး အဝဲဒၣ် Putin န့ၣ် ဖဲလွံၢ်နံၣ်အတီၢ်ပူၤလီၤ. လွံၢ်နံၣ်ဝံၤလီၢ်ခံန့ၣ် နမ့ၢ်တကဲလၢၤဘၣ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ် က့ၤကဒီးအလီၢ်လီၢ်လီၤ. အဃိန့ၣ် နတၢ်န့ၣ်တမ့ၢ်ဝဲဒၣ် unlimited ဒ်သိးယၤဒီး Russia ဘၣ်. အဃိန့ၣ် နကမၤဖဲလဲၣ်မၤမၤနာ်က့န့ၣ် အဝဲဒၣ်တရူးတဲဝဲဒၣ် ပတၢ်ရ့လိာ်သးဒီး Russia န့ၣ် တသဲၣ်ဖးဘၣ် တဟးဂီၤဘၣ် and you never win တဲဝဲဒၣ် နတ success ဝဲဒၣ်ဘၣ်. နတၢ်ဖံးတၢ်မၤတခါအံၤ နကမၤထဲလဲၣ်ထဲလဲၣ် နကဂုာ်ကျဲးစၢးထဲလဲၣ်ထဲလဲၣ် မ့ၢ်ဝဲဒၣ် short term လၢနတၢ် term အိၣ်ဝဲဒၣ်လွံၢ်နံၣ်တီၢ်ပူၤန့ၣ်လီၤ. မ့ၢ်ဝံၤလီၢ်ခံန့ၣ်န့ၣ် ဝဲဒၣ်န့ၣ် ပကဲဝဲဒၣ် unlimited term လီၤနီၤ expire တအိၣ်ဘၣ် မနုၤလီၤ လီၤဖးတသ့ဘၣ် သံဃုာ်မူဃုာ် ဒီးက့ၤကွၢ်ဝဲလၢတၢ်စံၣ်စိၤန့ၣ် အမ့ၢ်စ့ၢ်ကီး အဃိသတးန့ၣ် တရူးတဲအီၤလၢ တရူးတဲပလီၢ်ဝဲဒၣ် မ့ၢ်တၢ်တဲပလီၢ်မ့ၢ်ဃီ ဒုးဖုသ့ၣ်နီၣ်ထီၣ်ဝဲဒၣ် Trump အတၢ်ဟူးတၢ်ဂဲၤခဲမ့ၢ်နီၤ နကမၤဖဲလဲၣ်မၤမၤနာ်က့န့ၣ် နတ success ဘၣ် you never win နီၤ တဲဝဲဒၣ်ကဲကဲန့ၣ် အဃိန့ၣ်ဒီး ယမ့ၢ်က့ၤကွၢ်က့ၤဒီး လၢတၢ်စံၣ်စိၤတဲစိၤဒီး အမ့ၢ်က့ၤ ဘၣ်မနုၤအဃိလဲၣ် ဒ်လဲၣ်ဒ်လဲၣ် တရူးဒု တရူးဒီးအမဲရကၤ sorry တရူးဒီး Russia ဒီး Russia ဒီးအမဲရကၤ ယဆိကမိၣ်သးလၢ မ့ၢ်တဲလၢတရူးဒီး Russia ဒု အသးယီၤစ့ၢ်ကီးအိၣ်လိာ်သးဒိၣ်န့ၢ်ခဲခဲအံၤ အမဲရကၤဒီး အဝဲဒၣ် Russia ဒံး သနာ်က့ဒီး ပကတဲလဲၣ် မ့ၢ်အဝဲဒၣ် Donald Trump ဒုဒီး play ဝဲဒၣ် game နီၤ ဂဲၤလိာ်ကွဲဝဲဒၣ် game လၢ two face အမဲာ်သၣ်ခံဘ့ၣ် တၢ်လၢပှၤမဲာ်သၣ်ခံဘ့ၣ်န့ၣ် အမၤသးဒ်လဲၣ်သ့ၣ်ညါဘၣ် အဝဲ တရူးတဲဝဲဒၣ်ကဲအံၤမ့ၢ်နီၤ ခဲခဲအံၤန့ၣ် Donald Trump န့ၣ် အဝဲ ပတဲန့ၣ်မးလၢအမဲရကၤကီၢ်ခိၣ်ခဲအံၤမ့ၢ်နီၤ အမဲရကၤတၢ်ဟူးတၢ်ဂဲၤက့ၤန့ၣ် ဘၣ်မနုၤဃိလဲၣ် ကိးမုၢ်နံၤန့ၣ် နကထံၣ်ဝဲဒၣ်လီၤ. Donald Trump post လီၤဝဲဒၣ်လၢအ Truth Social န့ၣ် အဲ သးတဲလိာ်သးဒီး Putin န့ၣ် ပြဲး သးတဲလိာ်သးဒီး တရူးန့ၣ် ဝံၤလံ ရှဲလံ တၢ်ခဲလၢာ် တၢ်ရ့လိာ်မုာ်လိာ် ဘၣ်လီၤဘၣ်စးလီၤ တဲဝဲဒၣ်. အန့ၣ်အဖိလီၤဒီးဖိလီၤဝဲကဲန့ၣ် တုၤလၢအမၤဝဲတကျးဒၣ်ဒီး မၤထီၣ်တၢ်ခိတၢ်သွဲ မၤစ့ၢ်ကီးဝဲဒၣ်တၢ်ဒုးတၢ်ယၤလၢတၢ်ခိတၢ်သွဲဒီး စံးဘှါယံၤသ့ၣ်တဖၣ်န့ၣ် အဃိန့ၣ် တရူးတဲဝဲဒၣ် တၢ်ဒ်အံၤန့ၣ် ပတတူၢ်လိာ်ဘၣ်. မ့ၢ်သးတဲ friend န့ၣ် friend, မ့ၢ်သးတဲမံးန့ၣ်မံး, မ့ၢ်သးတဲလၢမၤသကိးဒီးမၤသကိးအလိၤလိၤ, နတဲကဲကဲန့ၣ်ဒီး ဘၣ်လီၤဘၣ်စးလံဒီးဘၣ်လီၤ နဘၣ်ဟဲမၤကဲကဲအံၤမၤအီၤဒ်သိး နအူပြိနကလံၤလၢ social media အခိၣ်ဒီး နတဲတမျိုး နဟဲမၤဆူၣ်ဒီး တၢ်လီၢ်ခံအီၤဒီး နဘံၣ်တံၢ်လဲၤလိၤ, နမၤ pressure လဲၤလိၤ, နဆီၣ်သနံးလဲၤလိၤ, နမၤပျံၤမၤဖုးလဲၤလိၤ လၢတၢ်မဲာ်ညါန social media နဖိလီၤ ယတဲတရူးပြဲးလီၤ တသ့ဘၣ် တရူးတဲဝဲဒၣ် ဝဲဒၣ်ပတကဲဝဲဒၣ်ပှၤကညီက့န့ၣ်မးနီၤ, ပတမၤဝဲဒၣ် two face ဘၣ် မဲာ်သၣ်ခံဘ့ၣ်ဘၣ်. နမ့ၢ်သးမၤသကိးဒီးမၤရှဲရှဲ, အမ့ၢ်သးမၤလၢဒုၣ်ဒါဒီးမၤဒုၣ်ဒါရှဲရှဲ, အတၢ်မဲာ်ညါတမျိုးတၢ်လီၢ်ခံမျိုးဒီးတရူးဝဲဒၣ်ပတတူၢ်လိာ်ဘၣ်. ပကမၤဝဲဒၣ်လၢ win win န့ၣ်လီၤ. အဃိသတးန့ၣ်ဒီး အမ့ၢ်တၢ်ပလီၢ်အသီတခါစ့ၢ်ကီးလၢကီၢ်အမဲရကၤ, ဒီးအမဲရကၤ ပတတဲလၢအမဲရကၤပျံၤဘၣ်အဃိန့ၣ်ဒီး အမဲရကၤမ့ၢ်ကဆီတလဲတၢ်အိၣ်သးတခါခါဒီး ပတသ့ၣ်ညါဘၣ်. ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤအဝဲဒၣ် ကီၢ်ခိၣ်လၢအမဲရကၤခဲခဲန့ၣ် အဝဲမၤသးအညါအပှၢ်မးနီၤ. တမ့ၢ်လၢအပှၢ်တလၢဘၣ်ဆၣ် တၢ်လၢပှၤညါပှၢ်မးန့ၣ် အမိၢ်တဒ်သိးလၢပှၤညါကၢ်ဘၣ်, ဒီးဘျီဆိကမိၣ်ထိၣ်ထံကၠီၤထံ အဝဲလဲၤဝဲဒၣ်ဒ်သိးလၢအကစၢ်မိၢ်န့ၣ်လီၤ. ဒီးပှၤအိၣ်တၢ်လီၢ်ခံ ပှၤပြဲးမ့ၢ်တအိၣ် ပှၤ control မ့ၢ်တအိၣ်, ပှၤမ့ၢ်ပြဲး ပှၤမ့ၢ် control မ့ၢ်တကနၣ် အဝဲန့ၣ်လဲၤဖးထီလီၤ. ဖဲတၢ်လွံၢ်ထၢ တၢ်လွံၢ်နံၣ်အတီၢ်ပူၤအံၤမးနီၤ ကလဲၤပံၤပူၤသးနါန့ၣ်လီၤ. တၢ်ခံလါဘျဲၣ်ဒ်လဲၣ်တဘၢဘၢအံၤ သမူသကိးသ့ၣ်နီၤ မ့မ့ၢ်လွံၢ်နံၣ်တကမၤကလဲၣ်နီၤ ဘၣ်ဆၣ်သနာ်က့ဒီး ပတသ့ၣ်ညါဘၣ်. ဒီးမ့ၢ်လွံၢ်နံၣ်ကလဲၤအဒ့ခံခံဒီဃီဃီ ပာ်စၢၤကဲအသး ပတသ့ၣ်ညါဘၣ်မးနီၤ လၢတၢ်ရ့လိာ်မုာ်လိာ်ဝဲဒၣ်လၢ သိၣ်မှံၤမ့ၢ်ဂ့ၤ ဒီးတၢ်မၤသကိးဝဲဒၣ်ဟီၣ်ခိၣ်ချၢဒီတဖျၢၣ် trade စံးဘှါယ့ တၢ်ပနံာ်တၢ်ကၤသ့ၣ်တဖၣ်န့ၣ်ဒီး ဘၣ်မနုၤဃိလဲၣ် တၢ်လၢ tariff န့ၣ် မ့ၢ်ဝဲဒၣ်လၢပှၤ အနီၢ်ကီၢ်န့ၣ် အမဲရကၤန့ၣ် ကဲဒိၣ်ရၣ်လံ သမူသကိးသ့ၣ် ကဲဒိၣ်ဖးဒိၣ်ဖးထၢလံ. ဘၣ်မနုၤဃိလဲၣ် အတဲဝဲဒၣ်လၢသးဘၣ်မၤထီၣ်ဝဲဒၣ် tariff လၢကီၢ်ဝဲန့ၣ် ကီၢ်ဝဲန့ၣ် ခီဖျိသးလၢပှၤတရၢန့ၣ် အဝဲဒၣ်ဟံးတၢ်ဘျုးတၢ်ဖှိၣ်အါတရၢ ပှၤလၢအဝဲမ့ၢ် ပှၤလၢ နမ့ၢ်တက့ၤ နမၤဝဲဒၣ် research လီၤတံၢ်လီၤဆဲးဘၣ်န့ၣ် အဝဲ ပကတဲလၢ Donald Trump မ့ၢ်အူပြိယဲန့ၣ် အဝဲနာ်အီၣ်ဝဲဒၣ်ကဲန့ၣ်ခဲလၢာ်လီၤ. မ့ၢ်တဲယဲန့ၣ် နာ်အီၣ်ခဲလၢာ် အဘၣ်ဆၣ်တမ့ၢ်ဘၣ်. တၢ်ဘျုးတၢ်ဖှိၣ်လၢအမဲရကၤန့ၢ်ဘၣ်ဝဲန့ၣ် ဒီဒူၣ်ဒီထၢလံ. အမ့ၢ်တန့ၢ်ဘၣ်ဝဲဒၣ်တၢ်နံၣ်ပှဲၤထၢပှဲၤလီၤပှဲၤဒီးအမၤသကိးပနံာ်တၢ်ကၤဒီး အဝဲဒၣ်ဟီၣ်ခိၣ်ချၢဒီတဖျၢၣ်ဘၣ်န့ၣ် အကအိၣ်လၢ number one သမူသကိးသ့ၣ်. အဃိန့ၣ် ပမ့ၢ်တဲဝဲဒၣ်လၢ America back မဟါကအၢ အဝဲတဲဝဲဒၣ် America is back အဃိန့ၣ် တၢ်လၢ back န့ၣ် နဟံးဝဲဒၣ်ခီပညီသ့တဘျုးခါ ဘၣ်ကွၢ်ဝဲဒၣ်လၢတၢ်ကဲထီၣ်လိၣ်ထီၣ်ကအၢ တၢ်လၢန fail နီၤ တၢ်လၢန fail နလီၤတဲာ် နထူၣ်ဖျဲး နဟဲက့ၤကဒါန့ၣ် back န့ၣ် လၢတၢ်ပီၢ်ယါန့ၣ် back လၢနကလဲၤဝဲဒၣ် move forward နကလဲၤဆူမဲာ်ညါ နကဒိၣ်ထီၣ်လဲၤထီၣ် လဲၤထီၣ်လဲၤထီအဂီၢ်န့ၣ်ဒီး နမ့ၢ်ပတုာ်အသးလီၤန့ၣ် back န့ၣ် ဟဲက့ၤလီၤတဖုးဂ့ၤ ဝဲလီၤတဖုးဂ့ၤလၢ ဃီခီၣ်ထံး လီၤတဖုးလၢသ့ၣ်ခီၣ်ထံးန့ၣ် အန့ၣ် ပတဲဝဲဒၣ်လၢ back သ့က့ၤ. အဃိန့ၣ် အတၢ် back ခဲအံၤ back ဖဲလဲၣ်တခါလၢန့ၣ် ပကဘၣ်အိၣ်ခိးကွၢ်လၢတၢ်ဖံးတၢ်မၤဒ်လီၤ. ဒီးဘၣ်မနုၤဃိလဲၣ် နထံၣ်ဘၣ်ဝဲဒၣ် ပှၤထံပှၤကီၢ်တရူးမ့ၢ်ဖဲလဲၣ်ဖဲလဲၣ်နီၤ ပှၤမၤ research ပှၤမၤဂ့ၤထီၣ် technology ဘၣ်မနုၤတၢ်ခဲလၢာ်ခဲဆ့န့ၣ် လိၣ်ဝဲဒၣ်စ့လၢနကပြၢဒီးပှၤထံဂုၤကီၢ်ဂၤန့ၣ်လီၤ. စ့မ့ၢ်တအိၣ်ဘၣ်န့ၣ် နမၤတၢ်တသ့နီတမံၤဘၣ်နီၤ. နကမၤ volunteer မ့ၢ်ဂ့ၤ နကမၤ research မ့ၢ်ဂ့ၤ တၢ်ခဲလၢာ်ခဲဆ့လိၣ်စ့လီၤ. ဘၣ်ဆၣ်န့ၣ်ဒီး ပထံၣ်ဘၣ်ဝဲဒၣ်လၢခဲက့ၤ ပသ့ၣ်ညါဝဲဒၣ်လီၤနီၤ. ဒီးတဲာ်မတၤဒုစ့ မတၤဒုစ့အဃိန့ၣ် စ့သ့ၣ်တဖၣ်န့ၣ် တအိၣ်ဝဲဒၣ်ဒီး ပှၤမၤ research တဂၤန့ၣ် မၤတဘၣ်လၢၤဘၣ်နီၤ. ပှၤမနုၤမၤမတၤန့ၣ် မၤတၢ်လဲၤတသ့လၢၤ တၢ်ခဲလၢာ်လိၣ်စ့ လိၣ် project လိၣ်စ့ အဃိဒီးပကကွၢ်ဒံးဝဲဒၣ် back ခါန့ၣ် ခီပညီကဟဲဝဲဒၣ်ပိၢ်စၢ်ကလဲၣ်န့ၣ် ပဘၣ်အိၣ်ခိးကွၢ်ကဒါဝဲဒၣ်လၢတၢ်ဆံးန့ၣ်န့ၣ်လီၤ. ခဲခဲဒုးမၤသးဆံးန့ၣ် တပီၢ်ဂ့ၤအါအါဘၣ်မ့ၢ်နီၤ. မၤသးဆံးန့ၣ်တပီၢ်ဂ့ၤဘၣ်ဒီးသိၣ်ဒီးမှံၤဒီး အဝဲဒီး ဒ်လဲၣ် trade war ဖဲန့ၣ် tariff တၢ်ခိတၢ်သွဲတၢ်ဒုးဖဲန့ၣ်န့ၣ် ဒီး ထံကီၢ်လၢအဝဲဒၣ် ခဲခဲအံၤနီၤ ယတတဲဒၣ်လဲၤတုၤလံဖဲလဲၣ် ထံကီၢ်လၢခဲခဲအံၤန့ၣ် အဝဲမၤအါထီၣ်ဝဲဒၣ် tariff န့ၣ် တမူတကိးသ့ၣ် တၢ်လၢအမဲရကၤမၤဝဲဒၣ် tariff ခဲန့ၣ် အဂ့ၤဝဲဒၣ်လၢပှၤကဲဒိၣ်သ့ၣ်တဖၣ်အဂီၢ်, ဒီးနပာ်သူၣ်ပာ်သးခဲခဲအံၤန့ၣ် အဝဲ ဖဲမဟါကအုတနံၤ Donald Trump ကတိၤ phone ကတိၤတၢ်ဒီး Justin Trudeau Canada ကီၢ်ခိၣ်, ပှၤကတိၤစ့ၢ်ကီးဒၣ်ဒီး Mexico ကီၢ်ခိၣ်, ဒီးအဝဲသ့ၣ်က့ၤတဲလိာ်သးဘၣ်နၢ်ဘၣ်နၢ်ဒီး တဲဝဲဒၣ်ပတုာ်ကဒီးတလါလံ, ဘၣ်ဃးဝဲဒၣ်လၢ tariff 25% န့ၣ်မ့ၢ်နီၤ, ပတုာ်ကဒီးဝဲဒၣ်တလါလံ, ဒီးကတုၤဝဲဒၣ်လၢလါအ့ဖြ့ၣ် 2 သီ ဖဲန့ၣ်လီၤ. လါအ့ဖြ့ၣ် 2 သီမ့ၢ်လီၤ expire န့ၣ် မ့ၢ်တဲလိာ်သးန့ၢ်န့ၢ်မ့ၢ်တန့ၢ်ဒီး အကဝဲကစးထီၣ်ကဒါကဒီးဝဲဒၣ်န့ၣ်လီၤ. ကစးထီၣ်ကဒီးဝဲဒၣ် tariff န့ၣ်လီၤ. ဒီးတၢ်လၢပှၤဒိၣ်ကျိၣ်ဒိၣ်စ့ ဖျ့ဝဲဒၣ် tariff ခါန့ၣ် အဂ့ၤတခါ, အနာ်လၢပှၤကမျၢၢ်ဖိဒ်သိးယတဲန့ၣ် ပှၤကမျၢၢ်ဖိဧါဒီးနးနး, ဒီးပကတဲလဲၣ် ပှၤ business သမားလၢပကိးဝဲဒၣ် consumer တရၢဒီးအနးနး, တၢ်နာ်န့ၣ်ခဲကဲလၢပှၤကိးဝဲဒၣ် trillionaire billionaire ပှၤကဲဒိၣ်ကဲထီအဂီၢ်ကျါန့ၣ် အတၢ်ဂ့ၤဝဲဒၣ်လၢ Donald Trump play ဝဲဒၣ် tariff ခဲကဲအံၤ ဒီး Donald Trump ကန့ၢ်ဘၣ်စ့တပူညါ under the Elon Musk ဘၣ်မနုၤဃိလဲၣ် Elon Musk သ့ၣ်ညါဝဲဒၣ် business market အဝဲသ့ၣ်မၤဝဲဒၣ် Bitcoin ဟီ မ့ၢ်မတၤဒုကျါန့ၣ်မ့ၢ်နီၤ trade ဟးတကျါန့ၣ်န့ၣ် အဃိန့ၣ်နီၤ တၢ်လၢအဝဲဒၣ် tariff မ့ၢ်ထီၣ်န့ၣ် နမ့ၢ်မၤထီၣ်ဝဲဒၣ် tariff န့ၣ် ဘၣ်မနုၤဃိလဲၣ် တၢ်လၢ tariff မ့ၢ်ထီၣ်န့ၣ် သတူၢ်ကလာ်န့ၣ် အဝဲဒၣ် market stock န့ၣ် အဝဲ drop မ့ၢ်နီၤ market stock drop အဃိသတးန့ၣ်ဒီး ဖဲလၢ market stock drop ခါန့ၣ် ပှၤ billionaire trillionaire တဂၤန့ၣ် အဝဲသ့ၣ်စံးဃာ်ဝဲဒၣ် stock သ့ၣ်တဖၣ်န့ၣ် ဘၣ်ဒ်န့ၣ် စံးဃာ်ဝဲဒၣ် ဖဲမဟါကအု တသီခံသီနီၤ ထီၣ်န့ၣ် နသ့ၣ်ညါလီၤ အဝဲန့ၣ် market လီၤဝဲဒၣ်တဘျီဃီလီၤ လၢကီၢ်တဘျုးဘ့ၣ်ညါဒီး အမဲရကၤကီၢ်ပူၤစ့ၢ်ကီး ဖဲလၢ market stock လီၤဆၢကတီၢ်န့ၣ် ပှၤလၢအကဲဝဲဒၣ် billionaire trillionaire သ့ၣ်တဖၣ်န့ၣ် အဝဲသ့ၣ်စံးဃာ်ပှ့ၤပာ်ဃာ်ဝဲဒၣ် a lot of stock ဘၣ်ဒ်န့ၣ် ဖဲလၢအဝဲဒၣ် release က့ၤဝဲဒၣ် stock ဆၢန့ၣ် အဝဲသ့ၣ်ထုးထီၣ်ဆါက့ၤဝဲဒၣ် အ market stock ကျါန့ၣ်န့ၣ် န့ၢ်ဘၣ်စ့ စ့ဝါနုာ်ဒီဒူၣ်ထၢ နထံၣ်သမံမးတဘၣ်ဘၣ်နီၤ အဝဲန့ၣ်လၢပှၤ billionaire ပှၤ trillionaire play ဝဲဒၣ်ဒီး ခဲက့ၤ အတၢ်ကဲးလိာ်သးဒီး Donald Trump အ policy ခါအံၤမဲာ် အဃိဒီး တၢ်လၢပဘၣ်နၢ်ပၢၢ် ပံးအီၤထီၣ်ဒီး tariff ခဲက့ၤလၢဘၣ်ဃးလၢ အမဲရကၤဒီး Mexico အမဲရကၤဒီး ခဲက့ၤအံၤမ့ၢ်နီၤ အဝဲဒၣ် Canada န့ၣ် က့ၤအီၤဒီးလံမဟါကအု အဝဲပံးဝဲဒၣ်တသီခံသီ something ဖဲန့ၣ်မ့ၢ်နီၤ ဘျီဒုဒီး က့ၤအဝဲဒၣ်က့ၤအီၤထီၣ်ကဒါဝဲဒၣ်လံ တမၤဝဲဒၣ် tariff လၢၤဘၣ် ဒီးကမၤဝဲဒၣ်တၢ်တလါ တၢ်တလါအံၤန့ၣ် နဆိကမိၣ်လီၤ ပှၤ billionaire trillionaire ဖဲမဟါတသီခံသီ အဝဲသ့ၣ်ပှ့ၤဃာ်ဝဲဒၣ် stock န့ၣ် ထုးထီၣ်ဆါဝဲဒၣ်လဲၤလိာ်ခဲအံၤ ဒီးစ့လဲၤလဲၤစ့ဝါနုာ် ပညၣ်ဖှံလီၤသးဒ်သိးထံန့ၣ်လီၤ လၢပှၤခိၣ်နူာ်စံၣ်ပှၤမၤတၢ်သ့တရၢန့ၣ်အဂီၢ်န့ၣ်နီၤ ဒီးဘၣ်မနုၤဃိလဲၣ် တၢ်လၢ tariff ထီၣ်မဟါကအုန့ၣ် အဘၣ်ဒိဆါက့ၤ လၢဘၣ်မနုၤဃိလဲၣ် ပကတဲလၢ Canada လီၤ ပတတဲအမဲရကၤအါဘၣ် ပတတဲဝဲဒၣ် Mexico အါဘၣ်မ့ၢ်နီၤ ဆိကမိၣ်သးလၢပှၤအိၣ်လၢ Mexico မ့ၢ်ကနၣ်တၢ်ကစီၣ်နီတဂၤဘၣ် Canada န့ၣ် ထုးလီၤဝဲဒၣ်တၢ်ဖိတၢ်လံၤဒီဒူၣ်ဒီထၢ လၢဟဲဝဲဒၣ်လၢအမဲရကၤ boycott ဝဲဒၣ် Tesla တၢ်ထံတၢ်နိ တၢ်အီၣ်တၢ်အီ grocery လၢဘၣ်မ့ၢ် cheese တၢ်နုၢ်ထံအမ့ၢ် ဒီဒူၣ်ထၢမ့ၢ်နီၤ လၢ အါန့ၢ်အန့ၣ်န့ၣ် အဝဲဒၣ် 400 billion contract လၢ Starlink internet န့ၣ် cancel ကွံာ် ဒီး တဲစ့ၢ်ကီးဝဲဒၣ်လၢကပတုာ်ဝဲဒၣ် state တနီၤနီၤလၢဟံးဝဲဒၣ်မ့ၣ်အူဖးဆါလၢ Canada ဘၣ်ဆၣ်သနာ်က့ဒီး ခီဖျိသးလၢတသီခံသီ အဝဲသ့ၣ်တဲလီၤသးဖိ နမ့ၢ်လဲၤကွၢ်ဝဲဒၣ်လၢအဝဲ Donald Trump ဖိးလီၤဝဲဒၣ်လၢ Truth Social န့ၣ် အပြိကလံၤကၢ်ရၣ် အနီၢ်ကီၢ်ဒ်န့ၣ် ထံဖိကီၢ်ဖိန့ၣ် ကိးပသူယဲ တၢ်တသီခံသီန့ၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် market drop ဘျီဃီန့ၣ် အတၢ်န့ၣ်ဂ့ၤလၢက့ၤအိးထီၣ်ဝဲဒၣ် အမ့ၢ်တက့ၤအိးထီၣ်ကဒါဝဲဘၣ်န့ၣ်နီၤ အမ့ၢ်မၤဝဲဒၣ်ဒ်သိးလၢ အပာ်လီၤဝဲဒၣ်အသိးန့ၣ်မ့ၢ်နီၤ မ့ၢ်ဆဲးလဲၤသးက့ၤထီဘိတညီဘၣ် ပှၤကလီၤတဲာ်ဝဲဒၣ်လၢတၢ်ဖံးတၢ်မၤတဒူၣ်ဒီထၢ ဘၣ်မနုၤဃိလဲၣ် စံးဘှီယံၤမ့ၢ်တဂ့ၤလၢၤဘၣ်န့ၣ် ပှၤမၤအီၣ်စံးဘှီယံၤကျါန့ၣ်က့ မၤတမုာ်လၢၤဘၣ် မၤတမုာ်လၢၤဘၣ်ဘျီန့ၣ် ပှၤလၢအလိၣ်ဘၣ်တၢ်မၤတရၢနာ်က့န့ၣ် ပှၤတငါနၤလၢၤဘၣ် အဃိသတးန့ၣ်ဒီး အဝဲ consequence အိၣ်ဝဲဒၣ်စ့ၢ်ကီးမ့ၢ်နီၤ ဘၣ်ဆၣ်သနာ်က့ တၢ်လၢအဂ့ၤဒ်အံၤတခါလၢ ပှၤသထံသကွဲးအဂီၢ်န့ၣ် ဂ့ၤဝဲဒၣ်လီၤ. တၢ်ကနၣ်ဝဲဒၣ်န့ၣ်လၢပတဲဝဲဒၣ်ပှၤ middle class သ့ၣ်တဖၣ်န့ၣ်လီၤ. ခဲခဲန့ၣ် ပှၤလၢအကၢၣ်တရၢန့ၣ် ကၢၣ်ရံးထီၣ်ရံးလီၤ မၤတၢ်တမုာ်ဘၣ်န့ၣ် အီၣ်ဘၣ်လီၤ. ပှၤလၢအကဲဒိၣ်တရၢန့ၣ် ကဲဒိၣ်ထီၣ်တရူၢ်လီၤ. ပှၤလၢ middle class တရၢန့ၣ် မၤလဲၤလူၤလီၤ မၤဖဲလဲၤလူၤလီၤ. အဝဲအံၤလၢ တၢ်အိၣ်သးမုၢ်မဆါတနံၤညါ ယတဲတခါအံၤ ဘၣ်ဃးဝဲဒၣ်လၢအမဲရကၤကီၢ်ပူၤတစဲးဖိ ဘၣ်မနုၤဃိလၢအမဲရကၤ အတၢ်ဟူးတၢ်ဂဲၤန့ၣ် အဝဲဘၣ်ဃးဝဲဒၣ်ဒီး Canada တၢ်ဟူးတၢ်ဂဲၤ ဘၣ်ဃးလၢပတဲဝဲဒၣ်လၢ tariff 25%န့ၣ်မ့ၢ်နီၤ. ခီဖျိသးလၢခဲန့ၣ် အတဲလီၤသးဝံၤလံ ဘၣ်မနုၤဃိလၢအိၣ်ဝဲဒၣ်တၢ်အၢၣ်လီၤ တၢ်ဖိတၢ်လံၤလၢ အဝဲသ့ၣ်တၢ်အၢၣ်လီၤအိၣ်ဝဲဒၣ်လၢအကိးဝဲဒၣ် USMCA န့ၣ် တၢ်လၢ USMCA န့ၣ် အကဲဝဲဒၣ် United States, Mexico and Canada Agreement နီၤ အဝဲသ့ၣ် trade agreement န့ၣ် တၢ်ဖိတၢ်လံၤဟဲဝဲဒၣ် 50%လၢ Mexico လဲၤဆူအမဲရကၤန့ၣ် အဝဲဒၣ်ပကတဲလဲၣ် tariff တအိၣ်ဘၣ် အဝဲဒၣ် tariff အတၢ်ခိတၢ်သွဲ tax တအိၣ်ဘၣ် ဒီးအဝဲမ့မ့ၢ်လၢ Canada န့ၣ် 36%လဲၤဆူအမဲရကၤန့ၣ် တဟံးဝဲဒၣ် tariff ဘၣ်မ့ၢ်နီၤ အဝဲန့ၣ်လၢတၢ်အၢၣ်လီၤအိၣ်ပာ်ဝဲဒၣ်လၢအဝဲသ့ၣ်ပကဲဒၣ် neighbor country မၤသကိးဝဲဒၣ် ကဒုးအိၣ်ဒၣ်ထံဖိကီၢ်ဖိကမျၢၢ်တၢ်ဖံးတၢ်မၤကလဲၤထီၣ်လဲၤထီ ကကဲဒိၣ်သကိး ကဒုးအိၣ်တၢ်ဖံးတၢ်မၤအမနုၤမတၤမ့ၢ်နီၤ လၢတၢ်ဃူတၢ်ဖိးတၢ်အဲၣ်တၢ်ကွံပူၤန့ၣ် အဝဲသ့ၣ်အိၣ်ပာ်က့ၤန့ၣ်အဃိန့ၣ် ခဲကဲ trade ဝဲဒၣ်က့ၤဆဲးလဲၤကဒီးအသးတလါ တလါဝံၤလီၢ်ခံန့ၣ် ပဘၣ်ကွၢ်ဒီးတုၤလၢလါ April 2 သီ သနာ်က့ခဲခဲန့ၣ် အဝဲဒၣ် ဖျိးဝဲဒၣ်တနီၤလီၤ ဘၣ်ဃးလၢ auto နီၤ ကါသ့ၣ်မတၤသ့ၣ် အဝဲဒၣ်လၢခဲခဲအံၤ ပတုာ်ဘၣ်စၢၤဝဲဒၣ်လၢ tariff တဟံးဝဲဒၣ်တၢ်25%ဘၣ်မ့ၢ်နီၤ အဃိသတးန့ၣ်ဒီး အဝဲန့ၣ် Donald Trump ကြေညာလီၤဝဲဒၣ် စံးဘှီယဲတၢ်ဒုး တၢ်ခိတၢ်သွဲတၢ်ဒုး the neighbor country လၢအပီလီၤသးနံၣ်တဖၣ်နံၣ်ဒီးတကးဒံးဘၣ်လဲၤဆူတရူးဒီး EU သ့ၣ်မတၤသ့ၣ် ကတုၤဃီၤဝဲဒၣ်မ့ၢ်နီၤ ဒီးမ့မ့ၢ်လၢတရူးန့ၣ် သ့ၣ်ညါဝဲဒၣ် အမဲရကၤတၢ်လိၣ်ဘၣ်အါကတၢၢ်န့ၣ် အမဲရကၤနာ်က့ ပတဲလဲၣ် တရူးနာ်က့န့ၣ် အဝဲဒၣ် ခဲခဲအံၤဒုးခီဖျိသးလၢ Donald Trump န့ၣ် ထုးကွံာ်ဝဲဒၣ်ထဲ Mexico ဒီး Canada လီၤ. မ့မ့ၢ်လၢတရူးန့ၣ် ဆဲးလဲၤဝဲဒၣ်ဒ်သိးအတဲဝဲဒၣ်အသိး ခဲခဲန့ၣ် 20%ဘၣ်ဖးခဲဒၢးလၢတရူးန့ၣ် အဃိသတးန့ၣ်ဒီးတရူးန့ၣ် ခဲခဲန့ၣ် မၤကၣ်က့ၤဝဲဒၣ်အမဲရကၤန့ၣ်လၢ ဘၣ်ဃးဝဲဒၣ်လၢ မြေဩဇာ နီၤ fertilizer ဘၣ်မနုၤဃိလဲၣ် အဝဲအမဲရကၤစတ့အိၣ်ဒၣ်ဒီဒူၣ်လၢမၤတၢ်သူၣ်တၢ်ဖျးကလိၣ်ဘၣ်ဝဲဒၣ် fertilizer သ့ၣ်တဖၣ်န့ၣ် မြေဩဇာ သ့ၣ်တဖၣ်န့ၣ် ဟဲဝဲဒၣ်လၢတရူးကီၢ် ဒီးတၢ်အီၣ်တၢ်အီတဘျုးမံၤ ဒီဒူၣ်ဒီထၢညါ အမျိုးန့ၣ် လံာ်စလီၤဝဲဒၣ်ဒီဒူၣ်ထၢညါ အါတက့ၢ်ကဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤမ့ၢ်နီၤ ဟုသးမ့ၢ်မနုၤအမတၤ ဘၣ်မနုၤဃိလဲၣ် တၢ်ပှၤအ့ရှၢတၢ်အီၣ်သ့ၣ်တဖၣ်န့ၣ် အါတက့ၢ်ပှၤအိၣ်အ့ရှၢဒီးအီၣ်အ့ရှၢတၢ်အီၣ်လီၤမ့ၢ်နီၤ သနာ်က့ဒီးအဝဲလၢအကျါန့ၣ် company အိၣ်ဝဲဒၣ် 25 ဖျၢၣ်လၢအမဲရကၤလဲၤမၤ လဲၤဘျၢလီၤဝဲဒၣ်ဆူ လဲၤ manufacture လဲၤဆီလီၤဝဲဒၣ် industry ဖဲတရူးကီၢ်န့ၣ် 25 ဖျၢၣ်န့ၣ် ခဲခဲအံၤန့ၣ် တရူးန့ၣ် မၢဝဲဒၣ် ပတုာ်ဝဲဒၣ်မ့ၢ်နီၤ company န့ၣ်ပတုာ် ဘၣ်မနုၤဃိလဲၣ် တၢ်ခီဖျိသးလၢ company သ့ၣ်တဖၣ်န့ၣ် အီၤဒုဒီးအကီၢ်ခိၣ်အီၤဒီးမၤတၢ်သးက့န့ၣ်ဧါ အဃိဒီးနမၤပှၤညီဒီးပှၤမၤကၣ်နၤလီၤ ဘၣ်မနုၤဃိလဲၣ် ဒီး Trump န့ၣ် အဲၣ်ဒိးဝဲဒၣ်လၢပှၤလၢမ့ၢ်အဲၣ်ဒိးဟးဆှဲးဝဲဒၣ် tariff ဟ့ၣ်ဝဲဒၣ်တၢ်ခိတၢ်သွဲလၢဟဲဝဲနုာ် import သ့ၣ်တဖၣ်န့ၣ်န့ၣ် ဒ်သိးလၢအမဲရကၤ ဒ်သိးလၢတရူးန့ၣ် ဟံးထီၣ်န company သ့ၣ်တဖၣ်န့ၣ် ဟဲဆီလီၤလၢယကီၢ်ပူၤ ဟဲတ့လံ နတလိၣ်ဟ့ၣ်တၢ်ခိတၢ်သွဲနီတဘးနီတမံၤဘၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ. အဃိဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲတရူးနာ်က့န့ၣ် အဝဲဒၣ် ပတုာ်ဝဲဒၣ်ပာ်စၢၤအမဲရကၤ company လဲၤဆီလီၤသးလၢတရူးကီၢ်န့ၣ် 25 ဖျၢၣ်န့ၣ်လီၤ. မ့ၢ်ပာ်ဒီး Tesla တပာ်သ့ၣ်ညါဘၣ် Tesla နာ်က့ company ဖးဒိၣ်လၢ Shanghai လၢတရူးကီၢ်န့ၣ်မ့ၢ်နီၤ. သနာ်က့ခဲခဲအံၤန့ၣ် ပတဲတဲ Tesla ဒီး Tesla ကစၢ်နာ်က့ ဘၣ်ဒိလံ ဘၣ်ဒိဖးရးညါ အဝဲပှၤ boycott လီၤဆီဒၣ်လၢ EU န့ၣ် ပှၤဒွဲၣ်အူပၠး Tesla company နီၤ ပှၤတပှ့ၤလၢၤဘၣ် ပှၤပှ့ၤကျါဒီးပှၤက့ၤဆါကွံာ် ပှၤမၤစဲလၢသ့ၣ်ညါလၢၤဘၣ် အဝဲန့ၣ်ဟီဒုဒီး ကဲထီၣ်က့ၤသးလၢပှၤထံဖိကီၢ်ဖိကမျၢၢ်လၢ အဝဲတစဲးဝဲဒၣ် Elon Musk အတၢ်ဟူးတၢ်ဂဲၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ခဲ Elon Musk အတွဲဘ့ၣ်ကဒီး Trump ဒီးခံဂၤန့ၣ်လဲၤကဲမဲာ် မၤတထံၣ်န့ၣ် ပံၤပိာ် ဒီးကဲဒိၣ်ရၢန့ၣ် ကဲဒိၣ်ထီၣ်လဲၤလူၤလီၤ ဒ်သိးပတဲန့ၣ်မ့ၢ်နီၤ. အဝဲန့ၣ်တၢ်လၢပဘၣ်နၢ်ပၢၢ်ဝဲဒၣ် ပှၤခိၣ်ပှၤနၢ် play ဝဲဒၣ်ဂဲၤလိာ်ကွဲဝဲဒၣ် tariff န့ၣ်လီၤ. အဃိသတးန့ၣ် တရူးတဲဝဲဒၣ်ဘၣ်ဃးလၢ two face န့ၣ် ယတူၢ်လိာ်တသ့ဘၣ်. နမ့ၢ်အဲၣ်ဒိးမၤ business ဒီးယၤဒီးမၤ, နမ့ၢ်တအဲၣ်ဒိးမၤဘၣ်ဒီးတလိၣ်မၤဘၣ်. ဒီးနမ့ၢ်သးမၤဟီဒုဒီး မၤမုာ်မၤနီၢ် မၤလီၢ်ခံတမျိုး မဲာ်ညါတမျိုးတဂ့ၤ, ကန့ၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤကမၤဝဲဒၣ် business ဒီး တရူးန့ၣ်အိၣ်ဝဲဒၣ်ဒီဒူၣ်ဒီထၢ တအိၣ်ထဲအမဲရကၤဘၣ်. သနာ်က့ဒီး ဒ်လဲၣ်ဒ်လဲၣ်န့ၣ် ဒ်သိးပတဲန့ၣ် တရူးန့ၣ် အလိၣ်ဘၣ်အမဲရကၤလီၤ. အမဲရကၤန့ၣ်လိၣ်ဘၣ်တရူးလီၤ ဟးဆှဲးလိာ်သးတသ့ဘၣ်. အဝဲတၢ်ဖိတၢ်လံၤလၢအမဲရကၤလိၣ်ဘၣ်ဝဲဒၣ်အိၣ်ဒီဒူၣ်လၢတရူးကီၢ်, တရူးလိၣ်ဘၣ်ဝဲဒၣ်အမဲရကၤတၢ်ဖိတၢ်လံၤအိၣ်ဒီဒူၣ်, အဃိန့ၣ် ကဘၣ်တဲလိာ်သး ဒီးခဲခဲအံၤဒုဒီး ဒ်သိးဒီးခီဖျိသးလၢတၢ်ဘၣ်ဂ့ၤဂူာ်ဖီခိၣ်န့ၣ်ဒီး အဂ့ၤဂူာ်အသးကဲအံၤလၢပတဲန့ၣ်လိာ်သး, ဒီးအဂ့ၤဂူာ်မ့ၢ်ဘၣ်ဂီၢ်ဂ့ၤဂီၢ်ဒီး ကဂ့ၤထီၣ်က့ၤဝဲဒၣ်န့ၣ်လီၤ. မ့ၢ်တဂ့ၤထီၣ်ဘၣ်ဒီး ပတသ့ၣ်ညါဘၣ် ကလဲၤတုၤဖဲလဲၣ် ပဘၣ်ကွၢ်ကဒီး အဝဲဘျးလိာ်သးဒီဒူၣ်ဒီထၢ ဘၣ်တၢ်ရ့လိာ်မုာ်လိာ်ဖဲန့ၣ် စံးဘှါယ့ဖဲန့ၣ်, ဒီးလၢယါန့ၣ် ဘၣ်ဃးဝဲဒၣ်လၢတၢ်ဒုးဒီး Ukraine န့ၣ် တရူးနာ်က့န့ၣ် တဲဝဲဒၣ်ကလဲၣ်, ဘၣ်ဃးဝဲဒၣ်လၢပှၤ submit ဝဲဒၣ် the peace ဒီး peacemaker ပှၤလၢကမၤဝဲဒၣ် Donald Trump, Donald Trump ကမၤဝဲဒၣ်တၢ်ဒုးလၢ Russia Ukraine နာ်က့န့ၣ် တရူးတဲဝဲဒၣ်ကလဲၣ်, တနံၤညါအံၤ ဝၤအံၣ်ပှၤသံကွၢ်လၢတၢ်သံကွၢ်တခါန့ၣ် အဝဲတဲစ့ၢ်ကီးဝဲဒၣ်လၢ တၢ်လၢနကမၤဝဲဒၣ် တၢ်ဒုးဝံၤလၢစီၢ်နီၤခိၣ်န့ၣ် နကမၤထဲခံဂၤတသ့ဘၣ်. စံးဒၣ်န့ၣ် ဒ်သိးပတဲန့ၣ်မ့ၢ်ဧါ, Putin ဝဲဒၣ် Donald Trump တဲခူသူၣ်တၢ်ဒီး Putin တဲမနုၤတဲမနုၤသ့ၣ်ညါ တခံသၢဟဲက့ၤလၢ အဝဲဒၣ်ဟဲက့ၤလၢ Ukraine အိၣ်န့ၣ် နဘၣ်မၤကဲ နဘၣ်မၤကဲ နဘၣ်မၤကဲ, နကဲနဖဲတအိၣ်နီတဘ့ၣ်ဘၣ် နတၢ်စိတၢ်ကမီၤတအိၣ်ဘၣ်, မ့ၢ်ယၤခဲယကျီတဲာ် နတၢ်စုတၢ်ဝဲၤယကျီတဲာ် ယကဆှၢက့ၤပၠးနပှၤထံဖိကီၢ်ဖိ, ဒီးလၢယါန့ၣ် ဖဲဆၢကတီၢ်ဖဲန့ၣ် Russia ခးတကျဲၤခးလီၤခးလီၤထံၣ်န့ၣ် အတိအယၤကဲဖဲန့ၣ် တရူးတဲဝဲဒၣ်တၢ်ဝဲန့ၣ် impossible, ပှၤ submit ဝဲဒၣ် the peace နကမၤဝဲဒၣ် တၢ်ဒုးတၢ်မုာ်တၢ်ခုၣ်အံၤန့ၣ် တမ့ၢ်တၢ်လၢအဘၣ်ဘၣ်ဒီး impossible ကဲထီၣ်သးတသ့ဘၣ် ကဲထီၣ်သးတန့ၢ်ဘၣ်မ့ၢ်နီၤ, နမ့ၢ်မၤဒ်န့ၣ်တဘၣ်ဘၣ်နီၤ တရူးတဲဝဲဒၣ်. အဃိန့ၣ်ဒီး ဒ်သိးပတဲန့ၣ် တရူးမ့ၢ်ကဲ communist မ့ၢ်အမၤဝဲတပ့ၢ်လၢၤဘၣ်, တဲဝဲဒၣ်လၢတၢ်ခါအံၤတဘၣ်လၢၤဘၣ်မ့ၢ်နီၤ, at least န့ၣ် နမ့ၢ်သးမၤန့ၣ် Ukraine အကစၢ်ကဘၣ်ပာ်, ဒီး EU ကဘၣ်ပာ်ဃုာ်စ့ၢ်ကီး, နကတဲခူသူၣ်သးခဲန့ၣ် ကဲမၤန့ၣ် အဝဲန့ၣ် ပှၤတကိးဝဲဒၣ်လၢ တၢ်မၤဝဲဒၣ်တၢ်ဒုးလၢတၢ်မုာ်တၢ်ခုၣ်ဘၣ်, အဝဲန့ၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ထံ, ဘၣ်မနုၤတရူးထံၣ်ဝဲဒၣ်ဒီးကိးမုၢ်နံၤဒဲးခဲခဲအံၤလၢ အတဲဝဲဒၣ်လၢ အကမၤတၢ်မုာ်တၢ်ခုၣ်ဒီးခဲခဲအံၤ Russia ခးလီၤဝဲဒၣ် Ukraine ခးတကျဲၤအတိအယၤဒီး တရူးထံၣ်ကိးမုၢ်နံၤ, အဃိန့ၣ် တၢ်ဒုးတၢ်ယၤလၢနကမၤဝံၤလၢစီၢ်နီၤခိၣ်န့ၣ် အပိစၢ်န့ၣ် တဘၣ်မ့ၢ်ဝဲဒၣ်ကဲကဲအံၤဘၣ်န့ၣ်လီၤ. တဲဝဲဒၣ်ကဲကဲန့ၣ်တခါ ဘၣ်ဒီးယကလဲၤဝဲဒၣ်ဆူမဲာ်ညါတခါနီၤ, ယဆိကမိၣ်ယတဲတရူးဒီးအမဲရကၤဒ်ကအိၣ်ဝဲဒၣ်ပှဲၤပှဲၤအံၤ, ဒီးယကလဲၤတဲန့ၢ်လိာ်သးတၢ်ဂ့ၢ်တၢ်ပိာ်ထွဲတစဲးဖိ လၢအဘၣ်ဃးဝဲဒၣ်လၢ ဘၣ်မနုၤအဃိလဲၣ် သမူသကိးသ့ၣ်တရူးန့ၣ် အဝဲတဲဝဲဒၣ်လၢ အမဲရကၤန့ၣ် တဲဝဲဒၣ်လၢ အမၤထီၣ်အသး ကီၢ်ခိၣ်ခဲခဲတဂၤဃိလီၤ, မ့ၢ်ကီၢ်ပမ့ၢ်တဲအမဲရကၤဒီးလီၤဂာ်ကဘၣ်ဒီဘ့ၣ်တမ့ၢ်ဘၣ်မ့ၢ်နီၤ, အဃိလၢကီၢ်ခိၣ်ခဲတဂၤအမၤသးန့ၣ် ဒ်သိးလၢ အသူဝဲဒၣ် law of the jungle ထံကီၢ်လၢဆံးန့ၣ် ကဘၣ်ပျံၤအီၤ, ထံကီၢ်လၢ ဘၣ်ဃးလၢ Greenland တၢ်ဂ့ၢ်နာ်က့န့ၣ် တရူးတထံၣ်ဃုာ်က့ဘၣ်, ခီပညီနမၤယဲန့ၣ်တသ့ဘၣ်မ့ၢ်နီၤ, ခီပညီ ဒ်သိးပတဲန့ၣ်, ဒီးအဂၤတမံၤဟီဒုဒီး တဲဝဲဒၣ်လၢ foundation န့ၣ် မ့ၢ်တၢ်လၢအရ့ဒိၣ်မးနီၤ, စးထီၣ်သးလၢကီၢ်ဆံးဆံးဖိ ကီၢ်ဆံးဆံးဖိ ကီၢ်အဖှီၣ်ကီၢ်မနုၤမနုၤန့ၣ် ခီပညီနကဲဝဲဒၣ် ကီၢ်လၢအဒိၣ်ကတၢၢ်တဘ့ၣ်, နကဲဒၣ်ကီၢ်ခိၣ်လၢဒိၣ်ထီၣ်လၢကီၢ်ဒိၣ်တဘ့ၣ်န့ၣ် နခီပညီနကဘၣ်အိၣ်မူလီၤပာ်ကဲ ဘၣ်ဒီးန့ၣ် နကဘၣ်အိၣ်ဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢတၢ်တမံၤတမံၤမး နကဘၣ်လဲၤဝဲဒၣ်မူမူနီၢ်နီၢ်ဒ်သိးလၢပှၤကသ့ပာ်ကဲနၤ ပှၤကနာ်န့ၢ်အီၣ်နၤ ကဲန့ၣ်မးနီၤ တမ့ၢ်အံၤတၢ်တကွဲးတၢ်မၤလီၤအသးလၢ နၢ်လံၤလၢကျဲကပၤန့ၣ်မး အဃိသတးန့ၣ်ဒီး ဘၣ်ဒိဖးဆါအံၤ မ့ၢ်ကနၣ်တၢ် တရူးမးမ့ၢ်တဲဝဲကဲမး အဃိန့ၣ် အမဲရကၤ ပမ့ၢ်တဲဝဲဒၣ်လၢဒ်အံၤခီန့ၣ် အမဲရကၤ lose ဝဲဒၣ် soft power န့ၣ် လီၤတံၢ်လံမးနီၤ တခါ ဘျီဒီးပကလဲၤဝဲဒၣ်ဆူမဲာ်ညါတခါလၢ မကတၢ်ဂီၤဟဲဖျါထီၣ်နီၤ ပကလဲၤဝဲဒၣ်လၢ အံၣ်စရ့လးဒီး Gaza တစဲးဖိနီၤ Gaza တၢ်ဒုးန့ၣ် သမူသကိးသ့ၣ်ဖဲမဟါကအု ပတဲန့ၢ်လိာ်သးဝံၤလံ Donald Trump တဲဝဲဒၣ်လၢသုကဘၣ်ပျဲလီၤဝဲဒၣ် hostage ခဲလၢာ် ပက follow က့ၤဝဲဒၣ်တၢ်ကစီၣ်မဟါတနံၤနီၤ ပျဲလီၤက့ၤဝဲဒၣ် hostage သ့ၣ်တဖၣ်န့ၣ်ခဲလၢာ် မ့ၢ်တပျဲလီၤဘၣ်န့ၣ် အဝဲဒၣ်ယကမၢအံၣ်စရ့လးခးသုန့ၣ် ဆူၣ်န့ၢ်အလီၢ်ဒံးမ့ၢ်ဧါ ဒီးတနံၤညါ Hamas တဲဝဲဒၣ်လဲၣ် Hamas တဲဝဲဒၣ်လၢ ဘၣ်မနုၤဃိလဲၣ် ခဲခဲန့ၣ် ဒ်သိးပတဲန့ၣ် အဝဲသ့ၣ်န့ၣ် တလဲၤဝဲဒၣ်လၢတၢ်ပတုာ်တၢ်ခးအခံပတီၢ်ဘၣ်န့ၣ်ဧါ တလဲၤဘၣ် ဘၣ်ဆၣ်သနာ်က့န့ၣ် အဝဲဒၣ်အမဲရကၤဃ့ဝဲဒၣ်ပျဲလီၤ hostage ခဲလၢာ် အံၣ်စရ့လးဃ့ဒၣ်ပျဲလီၤခဲလၢာ် ဒီးဖဲဖဲန့ၣ် Hamas တပျဲလီၤဘၣ် ဘၣ်မနုၤဃိလဲၣ် နမ့ၢ်အဲၣ်ဒိးမၢယပျဲလီၤန့ၣ် နကဘၣ်မၤဝဲဒၣ်ခံပတီၢ်ပတီၢ်နီၤ အဝဲဒၣ် phase 2 လၢ ceasefire န့ၣ် ခဲခဲန့ၣ်တမၤဘၣ်အဃိန့ၣ် ဘၣ်မနုၤတၢ်ပျဲလီၤဝဲဒၣ်ပှၤခဲလၢာ်ခဲဆ့န့ၣ် အိၣ်ဝဲဒၣ်လၢ phase 2 အအိၣ်ဝဲဒၣ်လၢတၢ်ပတုာ်တၢ်ခးခံပတီၢ်ပတီၢ်အပူၤမ့ၢ်နီၤ အဃိန့ၣ် ခဲခဲလၢပတမၤဝဲဒၣ်တၢ်ခံပတီၢ်ဘၣ်အဃိန့ၣ် ပျဲလီၤတသ့ဘၣ် ဒီးအါန့ၢ်အန့ၣ်န့ၣ် အံၣ်စရ့လးဆှၢထီၣ်ဝဲဒၣ်အကါမုၢ်ကါထဲသုးဝးတရံးဒီးဝဲဒၣ် Gaza တဘ့ၣ်န့ၣ် အဃိန့ၣ် Hamas ဝဲဒၣ် နဘၣ်မၤဝဲဒၣ် phase 2 ဒီးနကဘၣ်ထုးဝဲဒၣ်နသုးသ့ၣ်တဖၣ်န့ၣ်ခဲလၢာ် ထုးတထုးန့ၣ် အံၣ်စရ့လးဆှၢထီၣ်ကဒီးဝဲဒၣ်အါန့ၢ်အလီၢ်ဒီးကါမုၢ်ဒီးကါထဲ ဒီးပတဲန့ၣ်မ့ၢ်နီၤ လဲၤထီၣ်ဝဲဒၣ် IDF သုးတရၢန့ၣ် အဃိဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ကဲထီၣ်သးတသ့ဘၣ် hostage လၢတၢ်တပျဲလီၤဘၣ် လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး Hamas တဲဝဲဒၣ်လၢ မ့ၢ်တမၤထွဲဝဲဒၣ်ဒ်သိးယဃ့ဘၣ်န့ၣ် ခဲခဲအံၤန့ၣ် အဝဲဒၣ် ပှၤလၢတၢ်ဖီၣ်ဃာ်တရၢန့ၣ်မ့ၢ်နီၤ ကသံအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးခဲခဲအံၤနာ်က့ တၢ်ပံးဝဲဒၣ်ကျဲလၢတၢ်မၤစၢၤလဲၤဝဲနုာ်လီၤလၢ Gaza ပူၤ ဒ်သိးပတဲန့ၣ်မ့ၢ်နီၤ အဃိန့ၣ် ကသံအါထီၣ်ဝဲဒၣ်န့ၣ်လီၤ လၢ Hamas န့ၣ် ဟဲ threaten မ့ၢ်နီၤ ဟဲမၤပျံၤမၤဖုးဝဲဒၣ်န့ၣ်လီၤ. ဒီးခဲခဲန့ၣ် အံၣ်စရ့လးတဲဝဲဒၣ် ပှၤလၢအအိၣ်တ့ၢ်ဝဲဒၣ်လၢ hostage အိၣ်တ့ၢ်ဝဲဒၣ်လၢ Hamas ဖီၣ်ဃာ်န့ၣ် ကအိၣ်ဝဲဒၣ်အရီ 58ဂၤ 59ဂၤ တၢ်58ဂၤ 59ဂၤ something ဖဲန့ၣ်မ့ၢ်နီၤ ဘၣ်မနုၤ တၢ်လၢနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် နဒွးအကီၢ်မး ဘၣ်မနုၤအဃိလဲၣ် အကဲဝဲဒၣ် တၢ် estimate အီၤဖဲဖဲန့ၣ်တနီၤက့ အဖီခိၣ်န့ၣ်ဒီး တၢ်58ဂၤန့ၣ် တဲဝဲဒၣ် အမူကအိၣ်လီၤ20ဘျဲၣ်လီၤ. အဝဲ20ဘျဲၣ်န့ၣ် ကဘၣ်ဒီးကအိၣ်လၢအကၠိၣ်လီၤ. အဃိန့ၣ် ပှၤမ့ၢ်ဟဲက့ၤဆှၢန့ၣ် ပှၤကဟဲက့ၤဆှၢဝဲဒၣ်လၢအကၠိၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ပထံၣ်ဘၣ်ဝဲဒၣ် တၢ်ပိာ်ထွဲလၢ Gaza တၢ်ကစီၣ်စ့ၢ်ကီးန့ၣ်လီၤ. ဒီးတၢ်ဒုးတဝံၤဒံးဘၣ် တမူတကိးသ့ၣ်နီၤ ဆဲးလဲၤဒံးအသး ဒီးကမၤဒံးဝဲဆံးဆံးမီၢ်လၢဒီး ပတသ့ၣ်ညါဘၣ်နီၤ ပအိၣ်ခိးကွၢ်ဒၣ်လၢတၢ်ကစီၣ် update အသး ဒီးပကတဲသကိးဝဲဒၣ် တနံၤတနံၤလၢတၢ်ဆီတလဲအိၣ်ကဲလဲၣ် တၢ်မၤသးကဲလဲၣ် ဒ်သိးလၢတၢ်ကစီၣ် update သးတနံၤဂီၢ်တနံၤဂီၢ်န့ၣ်လီၤ. ယကကွၢ်ဝဲဒၣ် comment စဲးဖိ သးဘၣ်ဒိစၢၤ Ukraine ဒိၣ်မး သးဘၣ်ဒိမၤဘၣ်ဘၣ်နီၤ, ဘၣ်အိၣ်လီၤဘၣ်ဘါထုကဖၣ်လီၤ ပမၤတၢ်တသ့နီတမံၤဘၣ်. ဘၣ်မနုၤဃိလဲၣ်, အဝဲဒၣ် ကနၣ်တၢ်ကစီၣ်လီၤဘှံးလၢာ်လံတဲဝဲ, နကနၣ်ယတၢ်ကစီၣ်နလီၤဘှံး နတဲလၢယၤသ့ၣ်ယတဲယလီၤဘှံး ယလီၤဘှံးက့, ဒီးယဘၣ်တဲလီၤ ယတတဲဘၣ်ဒီးတသ့ဘၣ် တၢ်ကစီၣ် update သး ယမ့ၢ်တတဲဘၣ်န့ၣ် လီၤဂာ်သိးလၢ တၢ်အဝဲ ကဲယဒ်ယကမၣ်တခါသ့ၣ်ညါဘၣ်ဘျီဒီး ယတဲတၢ်ကစီၣ်န့ၣ် ယဟဲ share တၢ်ကစီၣ်န့ၣ်မ့ၢ် အဝဲဒၣ် သီယတဲန့ၣ် ပှၤလၢကနၣ် ပှၤလၢဘၣ်သးကနၣ်နၤတကနၣ်လီၤ ပှၤလၢမ့ၢ်ဘၣ်သးကနၣ်လၢလိၣ်ကနၣ်ဘၣ်. ဒီးဘျီယသးန့ၣ် အမုာ်တခါလၢယဟ့ၣ်နီၤဟ့ၣ်ခီဘၣ် တၢ်ကစီၣ်ဒီး ယဟ့ၣ်နီၤဟ့ၣ်ခီဘၣ်တၢ်သ့ၣ်ညါလၢပှၤလၢအဂၤမ့ၢ်နီၤ ဘၣ်သ့ၣ်သ့ၣ်ပှၤ you get something ယမ့ၢ်နီၤ good news, good news နီၤ သးဘၣ်ဒိစၢၤ Ukraine ပမၤတဘၣ်ဘၣ်နီၤ ကီၢ်ခိၣ်ဖျုၣ်လၢတဂၤ နတဲယရ့ နတဲက့ၤဆှၢနၤဟဲက့ၤနီၤ မ့ၢ်ဝဲလၢအမဲရကၤဒီးတဲနၢ်ကၠိၤဒၣ် ပှၤက့ၤဆှၢက့ၤသုမၤပ့ၢ်ဘၣ်ခဲ Ukraine န့ၣ် ခံကလီၢ်ဘျဲၣ်ဘၣ်န့ၣ် ပှၤကက့ၤဆှၢအီၤဒံး နတနီၣ်သးတရိးမၤပျံၤ ဖံလံပံၤလၢာ်ယၤ တၢ်ခဲလၢာ်ဟဲဒၣ်လၢအတွဲလီၤ. China can't win war with India. How can you compare them with US? တၢ်လၢညါန့ၣ် တၢ်လၢညါလီၤ. တၢ်ခဲအံၤန့ၣ် တၢ်ခဲအံၤလီၤ. လဲၤ compare တ compare န့ၣ် ခဲခဲန့ၣ် နသ့ၣ်ညါ ပမ့ၢ်ကနၣ်တၢ်ကစီၣ် ပသ့ၣ်ညါလီၤမ့ၢ်ဧါ. အမဲရကၤတၢ်ရ့လိာ်မုာ်လိာ်သးဒီး NATO အဆင်တပြေဘၣ်. အမဲရကၤတၢ်ရ့လိာ်မုာ်လိာ်သးဒီး အဝဲဒၣ်အသိၣ်မှံ EU အဆင်တပြေဘၣ်. ဒီးအမဲရကၤလဲၤဖီၣ်လိာ်စုဒီး Russia ပဟ့ၣ်ဒၣ်ဒိမ့ၢ်နီၤ ဟ့ၣ်ဒၣ်ဒိ အမဲရကၤမ့ၢ်ဒုးလိာ်သးဒီး Russia တပှၢ်တၢၢ် sorry အမဲရကၤမ့ၢ်လဲၤဒုးလိာ်သးဒီး တရူးတပှၢ်တၢၢ်မ့ၢ် ပတဲအဒိ မ့ၢ်ကဲထီၣ်ဘၣ်ဖုးသပှၢ်ကတၢၢ်မ့ၢ်နီၤ နဆိကမိၣ်တရူးန့ၣ် နဆိကမိၣ် Russia န့ၣ် ကအိၣ်လၢတရူးမ့ၢ်ကအိၣ်လၢအမဲရကၤလီၤ ဆိကမိၣ်ဘၣ်. ဘီန့ၣ် တရူးန့ၣ် အသကိးအိၣ် တရူးနာ်က့န့ၣ် အသကိးအိၣ်က့လီၤ. ဒီးခဲခဲန့ၣ် အမဲရကၤန့ၣ် အလိ အမဲရကၤအလိန့ၣ် တမ့ၢ်လၢပှၤပာ်တ့ၢ်ဘၣ် အဝဲဟးပာ်တ့ၢ်ပှၤညီ အဃိသတးန့ၣ် ပဘၣ်မၤဝဲဒၣ် homework နီၤ တၢ်တခါအံၤ ပဘၣ်မၤစ့ၢ်ကီး homework ဒီး compare US ဒီး other တဂ့ၤန့ၣ် ဒ်သိးယတဲန့ၣ် အမဲရကၤလဲၤဒုးဝဲဒၣ် Taliban အနံၣ် 20 တလဲၤတဂၤဘၣ် လဲၤပၠးဒီးသိၣ်မှံၤ ကွဲးထီၣ်ဒီးန့ၢ်မုၢ်န့ၢ်တိၤ ယတဲဒၣ် Canada သုးသံပၠး 158 ဂၤဒံး Canada တဲနီတဘျီဘၣ် Canada တဂ့ၢ်ထီၣ်ဒွးထီၣ်ဘၣ် တဃ့က့ၤဘၣ် တဃ့ဝဲသးသမူဘၣ် အမဲရကၤထဲ Canada သုးလဲၤဝဲဒၣ် 4000 ဒီးအဝဲ သံတီၢ်ဝဲဒၣ်ဖဲန့ၣ် 158 ဂၤလၢတၢ်ဒုးပူၤ လဲၤဒုးက့ၤအမဲရကၤတၢ် ခီဖျိသးလၢ ပြဿနာ အဝဲဒၣ်ပှၤပူထီၣ်လီထီၣ်တၢ် ပတဲဝဲဒၣ် Taliban ဖှဲးန့ၣ်န့ၣ်ဧါ ပတဲဝံၤတၢ်ကစီၣ်မုၢ်ကတဘိန့ၣ်ဒီး လၢကဲထီၣ်သးလၢ 2000 World Trade Center တၢ်လီၤတဲာ်န့ၣ် လဲၤညါဒီး EU ဒီတပှဲၤန့ၣ် ခးစဲးပြဲးပြဲး တံာ်တာ်နံၣ် 20 ခဲ Ukraine ဒုးဒၣ်နံၣ် 3 နံၣ် နုာ်လီၤလၢ 4 နံၣ် အဃိသတးန့ၣ် ပကတဲလဲၣ် တၢ်ခဲလၢာ်န့ၣ် ကဲထီၣ်သးသ့ တမ့ၢ်လၢပ ယတဲက့ဟီဒီး တမ့ၢ်လၢယ တဲပျံၤ တဲဖုး တဲဆီ တဲပာ်ဆံးတမ့ၢ်ဘၣ်. ဘၣ်မနုၤအဃိလဲၣ် တၢ်တဂၢၢ်တကျၢၤဘၣ် တမူတကိးသ့ၣ် နက့ၤကွၢ်လၢတၢ်အိၣ်သးခဲခဲန့ၣ် အဃိန့ၣ်က့ၤဆိကမိၣ် ကိးထီၣ်လီၢ်ခံဒီး NATO ကီၢ်အဘ့ၣ် 30 လဲၤဒုးဝဲဒၣ် ကီၢ်လၢသူခါဆူၣ်ခါမှံၤလၢန့ၣ် နံၣ် 20 ညါန့ၣ် ဘၣ်ဆိကမိၣ်အံၤမ့ၢ်ဧါ. အဃိသတးန့ၣ်ဒီး you never know တၢ်ခဲလၢာ်န့ၣ် ကဲတၢ်ဆီတလဲ လၢအသီ တရူးနာ်က့အတကိးအိၣ် တရူးတကိးအိၣ်ခဲခဲနီၤ နဆိကမိၣ်လၢဒ်သိးယတဲန့ၣ် တရူးမ့ၢ်ဒုးဒီးအမဲရကၤပှၢ်တၢၢ်လီၤမး ပတဲအဒိခဲခဲအဒိဒီး ပတဲတမံၤလၢတၢ်ဘၣ်ဂ့ၤဂူာ်စးထီၣ်သး တကဲးကဲလီၤ ဘၣ်ဆၣ်တရူးတပျံၤဘၣ် ဒီးတရူးနာ်က့အတကိးအိၣ်က့ၤ ဒီးလၢခဲခဲန့ၣ် အမဲရကၤန့ၣ် အလိၤ အဃိန့ၣ် ဘၣ်ဆိကမိၣ်က့ၤနီၤ ပှၤလၢအသးထီၣ်ထီ ပှၤလၢနကဲလံာ်ကီကြးနာ်က့န့ၣ် လီၤတဲာ်သ့လီၤ. အဃိသတးန့ၣ် အါစုအါဘျီန့ၣ် တၢ်သးထီၣ်ထီန့ၣ် တၢ်ယီၢ်လီၤနၤလီၤ. ပှၤလၢအအိၣ်ဒီးတၢ်ဆီၣ်လီၤသးန့ၣ် တၢ်ပာ်ထီၣ်ထီလီၤ. အဝဲန့ၣ်န့ၣ်လၢပဘၣ်ဆိကမိၣ်စ့ၢ်ကီးမ့ၢ်နီၤ တမ့ၢ်လၢယဆိကမိၣ်ဆံးဘၣ် ဘၣ်မနုၤအဃိလဲၣ် လၢ ပှၤလၢအလဲၤတၢ်လၢနီၢ်သးသ့ၣ်တဖၣ်န့ၣ်န့ၣ် အသ့ၣ်ညါဝဲဒၣ်လီၤ. နမ့ၢ်က့ၤကွၢ်ဝဲဒၣ်လၢ the prophecy န့ၣ် anyway ဒ်လဲၣ်ဒ်လဲၣ်ဂ့ၤန့ၣ် အမဲရကၤန့ၣ် ကလီၤတဘျီ ကလီၤဖဲလဲၣ်တဘျီဒီး ပတသ့ၣ်ညါဘၣ်နီၤ မ့ၢ်တၢ်တဘျီဝဲ အခဲကတဘျီ လၢပကၠိလၢမတၤကၠိလၢအီၤဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ အဝဲတၢ်ကွဲးသးအိၣ်ဝဲဒၣ်လီၤတံၢ်လီၤဆဲး one day America under the attack ဒ်သိးယတဲန့ၣ် ဘၣ်သ့ၣ်လၢပသံကတၢၢ်ထီၣ်တကၠိခံကၠိတသ့ၣ်ညါ ဘၣ်သ့ၣ်လၢပကၠိတသ့ၣ်ညါဘၣ်. အဃိန့ၣ်ဒီး အဝဲန့ၣ်န့ၣ် အိၣ်ပာ်ဝဲဒၣ်န့ၣ်လီၤ. တမ့ၢ်လၢပတဲ ဆါလီၤသးတမ့ၢ်ဘၣ် တမူတကိးသ့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်လၢအမၤသး ဟီၣ်ခိၣ်ချၢလၢပအိၣ်ခဲခဲအံၤ ပဖးဒိၣ်လီၤပသးတသ့ဘၣ် ပပာ်ဆံးပှၤဂၤတသ့ဘၣ် တၢ်တဂၢၢ်တၢ်တကျၢၤဘၣ်. အဃိန့ၣ် ထံၣ်လိာ်ဒီးသးလၢခဲမုၢ်ဆ့ၣ်ကတၢၢ်တၢ်ကစီၣ် မ့ၢ် update သးန့ၣ်လီၤ.